တဟါညါကမ့ၢ်ဝဲဒၣ်တၢ်မၤလိသကိးလံာ်စီဆှံ, တမ့ၢ်ဝဲဒၣ်တၢ်ဟီတရၢဘၣ်, ပကမၤလိဝဲဒၣ် ကစၢ်ယွၤကလုၢ်ကထါ ဒီးမ်တၢ်မ့ၢ်တၢ်တီဝဲကကဲထီၣ်တၢ်နီၢ်ကီၢ်လၢနပူၤ, ပဃ့လၢယွၤသးစီဆှံကဒုးကဲထီၣ် revelation တၢ်လၢတမ့ၢ်လီၤလၢတၢ်သ့ၣ်ညါလီၤလၢခိၣ်နူာ်ဘၣ်, ဘၣ်ဆၣ်ဒီးကဲထီၣ်တၢ်မ့ၢ်တၢ်တီလၢပပူၤ နီၢ်ကီၢ်ကီၢ်, အဃိန့ၣ် ပကမၤလိသကိးလံာ်စီဆှံကယီကယီတဟါညါအံၤနီၤ, အဆိကတၢၢ်တတီၤန့ၣ် အဝဲ ပကဖးသကိးဖဲလံာ် 1 မိၤၡ့အခိၣ် 1 ဆၢဖိ 1 တုၤလၢ 2, 1 မိၤၡ့အခိၣ် 1 ဆၢဖိ 1 တုၤလၢ 2, တဟါညါအံၤ နီၢ်ကီၢ်ပကမၤလိဘၣ်ဃးဒီး တၢ်ဂ့ၢ်ခိၣ်တီန့ၣ်န့ၣ် ပမ့ၢ်ဝဲဒၣ်တၢ်အသီလၢခရံာ်ပူၤ, ဘၣ်ဆၣ်တချုးလၢပကနၢ်ပၢၢ်ဝဲဒၣ် အခီပညီန့ၣ် ပဘၣ်ဟဲ ယကစးထီၣ်ဆၢအီၤသုတဆီဆီလၢအခီၣ်ထံးခီၣ်ဘိ, အဆိကတၢၢ်ပကဖးဖဲ 1 မိၤၡ့ခိၣ် 1 ဆၢဖိ 1 တုၤလၢ 2, ဆၢဖိ 1, လၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ်အိၣ်သယုၢ်ဒီးအိၣ်ကလီလီၤ. 1 ဒီး 2 ဝဲန့ၣ်, လၢထံးလၢသီန့ၣ် ယွၤ, ယွၤဖဲဖဲန့ၣ် Elohim, Elohim န့ၣ် အကတၢၢ်လၢ I am, ကျိာ်လၢအခီၣ်ထံးခီၣ်ဘိန့ၣ် အကတၢၢ်လၢ တၢ်လၢ I am န့ၣ် ခီပညီ အါန့ၣ် ပၢ်အလီၤသီကိးလီၤဝါကျိာ်န့ၣ် S, ဒီး apple သၣ်တဖျၢၣ်န့ၣ် A P P L E, လၢနမ့ၢ်ဖဲန့ၣ်လီၤ S လၢအကပၤန့ၣ် ကဲထီၣ်ဝဲဒၣ် apple သၣ်အါန့ၣ်တဖျၢၣ်, အဃိန့ၣ် လၢကျိာ်လၢအခီၣ်ထံးခီၣ်ဘိန့ၣ် Elohim အကတၢၢ်လၢ I am အခီပညီကစၢ်ယွၤအါန့ၣ်တဂၤ, အခီပညီကစၢ်ယွၤသၢဂၤတဂၤဃီ, တ့လီၤဝဲဒၣ်မူခိၣ်, ဒီးမူခိၣ်ဖဲန့ၣ် လၢကျိာ်ခီၣ်ထံးခီၣ်ဘိန့ၣ် Shamayim, ပၢ်ဃုာ်ဒီး I am ဂၤလီၤလီၤ. အဃိန့ၣ် တမ့ၢ်မူခိၣ်တဘ့ၣ်ဘၣ်, မူခိၣ်အါန့ၢ်တဘ့ၣ်, ခီပညီမူခိၣ်လၢအကတၢၢ်န့ၣ် အိၣ်ဒီး S မ့ၢ်ဧါ. လၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ်အိၣ်သယုၢ် ဒီးအိၣ်ကလီလီၤ တဲဝဲဒၣ်. ဟီၣ်ခိၣ်အံၤန့ၣ် အခီၣ်ထံးန့ၣ် တဲဝဲဒၣ်ကစၢ်ယွၤ တ့လီၤမူခိၣ်အါဘ့ၣ်, အါန့ၢ်တဘ့ၣ်, တ့လီၤမူခိၣ်အါန့ၢ်တဘ့ၣ်, ဒီးတ့လီၤဟီၣ်ခိၣ်, တ့လီၤဟီၣ်ခိၣ်ဝံၤလံဒီး ဂဲၤဂဲၤဆၢဖိ 2 တဲဒီးလၢဟီၣ်ခိၣ်န့ၣ် အိၣ်သယုၢ်ဂၤဒီး ဟီၣ်ခိၣ်န့ၣ် ကလီကလီ, အိၣ်ကလီကလီလီၤ ခီပညီ empty လၢကလီကျိာ်န့ၣ် တဲဒၣ် formless and empty ခီပညီ တကဲထီၣ်တၢ်ဆိကမိၣ်တခါ ကစၢ်ယွၤန့ၣ် အဝဲတုၤလၢအမ့ၢ်တ့လီၤတၢ်န့ၣ် ကဘၣ်ကဲထီၣ်လီၤ. အတကဲဒ်သိး scientist ပှၤစးအ့ၣ်ဖိလၢမၤကွၢ်ဝဲတၢ်တခါအံၤတစဲးလၢခါတစဲး ကဲထီၣ်ကဲထီၣ်ကန့ၣ်တမ့ၢ်ဘၣ်. ခီပညီတ့လီၤမူခိၣ်ဒီးကဘၣ်ကဲထီၣ်မူခိၣ်, တ့လီၤဟီၣ်ခိၣ်ဒီးကဲထီၣ်ဟီၣ်ခိၣ်. ဘၣ်ဆၣ်ဖဲအဆၢဖိ 2 န့ၣ်န့ၣ် ဖျါထီၣ်ဒီးလၢဟီၣ်ခိၣ်န့ၣ်န့ၣ် တချုးလၢကစၢ်ယွၤတ့လီၤတၢ်နီၤ လၢပမၤလိဘၣ် 6 သီတီၢ်ပူၤဒီး တ့လီၤဝဲဒၣ်စီၤအၤဒၣ် ဒီးအ race လီၤစၢၤလၢပှၤတဆီတဆီတဆီနီၤ စီၤအၤဒၣ်အစၢၤအသွဲၣ် ပမ့ၢ်ဒၣ်စီၤအၤဒၣ်အစၢၤအသွဲၣ်လီၤဆီဆီန့ၣ်န့ၣ် ဟီၣ်ခိၣ်တဖျၢၣ်အံၤန့ၣ် ဖျါထီၣ်လၢကလီကလီလီၤ, empty and formless. အဃိန့ၣ် တၢ်တခါအံၤ ပတသ့ၣ်ညါလီၤတံၢ်ဘၣ်, ဘၣ်ဆၣ်ဒီးကဲထီၣ်တၢ်ဆိကမိၣ်တခါလၢတချုးဒံးလၢ ကစၢ်ယွၤတ့လီၤဝဲဒၣ် စီၤအၤဒၣ်, နီၢ်အုစီၤအၤဒၣ်န့ၣ်န့ၣ် မ့ၢ် race လၢအဂၤတၢ်ဘၣ်တ့လၢအဂၤကအိၣ်ဒံးဘၣ်ဖုးဧါ. ဘၣ်ဆၣ်တၢ်ဝဲန့ၣ်န့ၣ် အဝဲဒၣ် ပတသ့ၣ်ညါတၢ်ခဲလၢာ်ဘၣ်. ဘၣ်ဆၣ်တၢ်လၢပကမၤလိတနံၤညါန့ၣ် ဘၣ်ဃးဒီး စီၤအၤဒၣ်ဒီး လီၤလၢပှၤဆူညါတဆီတဆီ. ဘၣ်မနုၤဃိယဘၣ်အိးထီၣ်တၢ်သိၣ်လိယကဲအံၤလဲၣ်န့ၣ် ပကက့ၤကွၢ်ဝဲမ့မ့ၢ်ကန့ၣ် ဖဲကစၢ်ယွၤတ့လီၤဝဲဒၣ် ဟီၣ်ခိၣ်ဆၢကတီၢ်န့ၣ် ကစၢ်ယွၤတ့လီၤမူခိၣ်ကလူးဝံၤလၢ်, ဖျါလီၤလၢကစၢ်ယွၤန့ၣ်တ့လီၤမူခိၣ်ဆိ, မူခိၣ်ဒီးမူခိၣ်ကလူးဆိ ဝံၤမးလၢတ့လီၤဟီၣ်ခိၣ်. ဘၣ်မနုၤဃိလၢ ပသ့ၣ်ညါအီၤသ့ဒ်လဲၣ်န့ၣ် ဖဲလံာ်ယိၤဘးအခိၣ် 38, လံာ်ယိၤဘးအခိၣ် 38 ဆၢဖိ 4 တုၤလၢ 7, လံာ်ယိၤဘးအခိၣ် 38 ဆၢဖိ 4 တုၤလၢ 7 ဆၢကတီၢ်ဖဲန့ၣ်အခါန့ၣ် စီၤယိၤဘးန့ၣ် အဲၣ်ဒိးထံၣ်လိာ်သးဒီးကစၢ်ယွၤ, အဲၣ်ဒိးသံကွၢ်ကစၢ်ယွၤနီၤ, အဲၣ်ဒိး interview ကစၢ်ယွၤနီၤ, ဒီး ကစၢ်ယွၤဟဲဒီး ကစၢ်ယွၤသံကွၢ်ခိၣ်ခံက့ၤအီၤ, ကစၢ်ယွၤတဲစီၤယိၤဘးယဲအံၤ, ဖဲယိၤဘး 18 ဆၢဖိ 4 တုၤလၢ 7, ဖဲယတ့လီၤဟီၣ်ခိၣ်န့ၣ် မ့ၢ်နအိၣ်ဖဲလဲၣ်. ဖဲကစၢ်ယွၤတ့လီၤဟီၣ်ခိၣ်အခါန့ၣ် နအိၣ်ဖဲလဲၣ် စီၤယိၤဘး, နမ့ၢ်သ့ၣ်ညါတၢ်အါမးဒီးတဲဘၣ်ယၤတက့ၢ်. မ့ၢ်မတၤစံၣ်ညီၣ်တၢ်လၢဟီၣ်ခိၣ်အံၤကဘၣ်ဒိၣ်ဝဲထဲလဲၣ်ထဲလဲၣ်, ဒီးမ့ၢ်မတၤစၢၢ်ပျံၤလၢအဖီခိၣ်တဂၤလဲၣ်. မ့ၢ်နသ့ၣ်ညါတၢ်စံးဆၢခဲလၢာ်ဧါ. တၢ်မနုၤဟံးဃာ်ထူၣ်တဖၣ်လၢအမၤကျၢၤဟီၣ်ခိၣ်န့ၣ်လဲၣ်. မ့ၢ်မတၤပာ်လီၤလၢၢ်သနၢၣ်လၢဟီၣ်ခိၣ်အဂီၢ်န့ၣ်လဲၣ်. ဆၢဖိ 7 ဖဲဖဲလီၤကနၣ်မ့ၢ်ထံ, လၢမုၢ်နံၤအဝဲန့ၣ် ဖဲမုၢ်ဆ့ၣ်ထီၣ်ဂီၤဂီၤ တၢ်ခံးဒံးဝဲအကတီၢ်န့ၣ်, ဖဲမုၢ်နံၤအဝဲန့ၣ်မတၤလီၤ, ဖဲမုၢ်နံၤဖဲကစၢ်ယွၤတ့လီၤဟီၣ်ခိၣ်ဝဲန့ၣ်အခါန့ၣ်, မုၢ်ဆ့ၣ်ထီၣ်ဂီၤဂီၤဒီးတၢ်ခံးဝဲဒံးအကတီၢ်န့ၣ်, တဲဒၣ်ဆၣ်တဖၣ်သးဝံၣ်သကိးတၢ်, ဒီးယွၤကလူးတဖၣ်ကိးသတြီၤထီၣ်လၢတၢ်သးခုလီၤ. နမ့ၢ်ဖးလၢ လံာ်စီဆှံ version လၢ အဝဲဒၣ်လၢတဘ့ၣ်အီၤဒ်န့ၣ် ကတဲဝဲဒၣ်ဆၣ်သ့ၣ်တဖၣ်ဒီးယွၤအဖိခွါ, ဒီးနမ့ၢ်ဖးလၢကလီၤဝါကျိာ်န့ၣ် ကအိၣ်ဝဲဒၣ်ဒီး အဝဲဒၣ်တဲဒၣ်လၢမူခိၣ်ကလူး angels, ဒီး version တနီၤအကျါန့ၣ် ယွၤအဖိခွါစ့ၢ်ကီး. ဘၣ်ဆၣ်ဒီး ဖဲတဲဝဲဒၣ်ဖဲ ဆၣ်တဖၣ်သးဝံၣ်တၢ်မ့ၢ်ဂ့ၤ, ယွၤကလူးမ့ၢ်ဂ့ၤ, ယွၤအဖိခွါသးဝံၣ်တၢ်မ့ၢ်ဂ့ၤ, ဖဲပှၤသးဝံၣ်တၢ်ဖဲန့ၣ် မ့ၢ်ဒၣ်မူခိၣ်ကလူးလီၤ. အဃိန့ၣ် ဖဲကစၢ်ယွၤတ့လီၤဟီၣ်ခိၣ်ဆၢကတီၢ်ခါန့ၣ်န့ၣ် မူခိၣ်ကလူးကွၢ်လီၤလၢ ဘၣ်သူၣ်ဘၣ်သးဒိၣ်မး, ဃံလၤဒိၣ်မး ကစၢ်ယွၤတ့လီၤဟီၣ်ခိၣ်ဖျဲၣ်, ဒီးတဲဒၣ် မူခိၣ်ကလူးန့ၣ် သးဝံၣ်သကိးတၢ်, သးဝံၣ်သကိးတၢ်, ဒီးကိးသတြီလၢတၢ်သးခု, ကိးသတြီလၢတၢ်သးခု. အဃိန့ၣ် ပသ့ၣ်ညါဝဲဒၣ်လၢ ကစၢ်ယွၤန့ၣ် တ့လီၤဝဲဒၣ် မူခိၣ်ကလူး ဆိတချုးလၢတ့လီၤဝဲဒၣ်ဟီၣ်ခိၣ်, တၢ်ဘၣ်မနုၤလဲၣ် ဖဲတ့လီၤဟီၣ်ခိၣ်အခါန့ၣ်န့ၣ် မူခိၣ်ကလူးအိၣ်ပာ်လံ, ဒီးမူခိၣ်ကလူးကွၢ်လီၤဒီးပှဲၤတၢ်သူၣ်ခုသးခု, ဒီးအဝဲဒၣ် သးဝံၣ်စံးထီၣ်ပတြၢၤ, သးဝံၣ်စံးထီၣ်ပတြၢၤကစၢ်ယွၤ. အဃိန့ၣ် မူခိၣ်ကလူးဟီဒုန့ၣ်န့ၣ် အဝဲဒၣ်လၢခံဘျီဒု မူခိၣ်ကလူး, မူခိၣ်ကလူးလၢအကျါတဂၤန့ၣ်န့ၣ် လၢအမံၤဝဲဒၣ် Lucifer, Lucifer လၢခဲခဲအံၤဟီဒု ပှၤကညီကိးလၢမုၣ်ကီၤလံၢ်, လၢကလီၤဝါကျိာ်ဒု ကိးဝဲဒၣ်လၢ Satan, လၢကၠီၣ်တဲၣ်ကျိာ်ဒု ကိးဝဲဒၣ် Satan, Satan. အဃိန့ၣ် မူခိၣ်ကလူးဝဲတဘျီခါန့ၣ် မံၤဝဲဒၣ် Lucifer, ဒီး မူခိၣ်ကလူးဒိၣ်အ problem အတၢ်ဂ့ၢ်ကီန့ၣ်အိၣ်ကဲ ကစၢ်ယွၤတ့လီၤန့ၣ် ဃံလၤဘျီန့ၣ် အဝဲကွၢ်လီၤသးန့ၣ်ဂ့ၤ, ကွၢ်လီၤသးဂ့ၤဘျီဒုန့ၣ် ပတြၢၤလီၤက့ၤသး, စးထီၣ်ပတြၢၤလီၤသးလၢ တၢ်ပာ်ထီၣ်ထီဟဲနုာ်လီၤ. ဒီး ပကဖးဆိနီၤ, ဖဲဝံအ့စက့ယၤခိၣ် 28, အ့စက့ယၤခိၣ် 28 ဆၢဖိ 12 တုၤလၢ 15, သုးလံာ်စီဆှံမ့ၢ်အိးထီၣ်ဖးသကိး, ယကဖးလိာ်ညီလၢဆၢဖိ 12 လၢအမဲာ်ခံန့ၣ် ပကစးလိာ်ညီဖဲဖဲ, တဘျီန့ၣ် နမ့ၢ်တ့ၢ်တၢ်လၢတၢ်ပှဲၤအတၢ်ဒိတၢ်ဒဲးတမံၤန့ၣ်လီၤ. နမ့ၢ်တ့ၢ်, နအဂၤန့ၣ်ဟီဒုမ့ၢ်ဝဲဒၣ်မုၣ်ကီၤလံၢ်, တဘျီန့ၣ် နမ့ၢ်တ့ၢ်တၢ်လၢတၢ်ပှဲၤအတၢ်ဒိတၢ်ဒဲးတမံၤန့ၣ်လီၤ. နကူၣ်သ့ဒီးဃံလၤတ့ၢ်ဒိၣ်မးလဲၣ်. နအိၣ်ဆိးတ့ၢ်လၢဟ့ၣ်ဒ့ၣ်ကစၢ်ယွၤအတၤသၣ်လီၢ်အပူၤဒီး, နသိးထီၣ်တ့ၢ်လၢၢ်တၢ်မျၢ်ကိးကလုာ်ဒဲး, လၢအမ့ၢ်တၢ်မျၢ်ဆီသွံၣ်တဖၣ်, တၢ်မျၢ်မဟူးယၤတိၤအသး, တၢ်မျၢ်ဘီအူးသဖးယၤ, ယတသ့ၣ်ညါခဲလၢာ်ဘၣ် နာ်က့ဂ့ၤရၣ်လီၤ တၢ်မျၢ်ဒ်, တၢ်မျၢ်လါဟ့, တၢ်မျၢ်မဟူးယၤဂီၤ, တၢ်မျၢ်နကၤသွဲး, တၢ်မျၢ်နံၤလါအဲၣ်တဖၣ်, လၢၢ်လါဟ့တဖၣ်, ဒီးလၢၢ်ဂီၤတဖၣ်န့ၣ်လီၤ. နအိၣ်စ့ၢ်ကီးဒီးတၢ်ကယၢကယဲၢ်တဖၣ်လၢထူန့ၣ်လီၤ. မုၣ်ကီၤလံၢ် ကစၢ်ယွၤ နီၢ်တဘျီဃီ Lucifer နီၢ် မ့ၢ်ဒၣ်မူခိၣ်ကလူး, ဒီးကစၢ်ယွၤတ့လီၤဃံလၤဒၣ်နီၢ် တၢ်တဖၣ်န့ၣ် ဘၣ်တၢ်မၤတ့ၢ်အီၤလၢ နဂီၢ်ဖဲမုၢ်တနံၤလၢနဘၣ်တၢ်တ့လီၤပာ်လီၤနၤန့ၣ်လီၤ. ယပာ်လီၤတ့ၢ် မူခိၣ်ကလူးတဂၤလၢ အလီၤပျံၤလီၤဖုးဖဲန့ၣ်လၢကခိးဒီဒၣ်နၤန့ၣ်လီၤ. နအိၣ်လၢယကစၢ်စီဆှံအလိၤ, နလဲၤတၢ်လၢလၢၢ်တၢ်မျၢ်ကပြုၢ်ကပြီၤတဖၣ်အကျါန့ၣ်လီၤ. နတၢ်သကဲးပဝးမ့ၢ်တၢ်လၢ တၢ်ပှဲၤစးထီၣ်မုၢ်တနံၤလၢနဘၣ်တၢ်တ့လီၤ, နဘၣ်တၢ်တ့လီၤပာ်လီၤနၤတုၤဃီၤလၢ နစးထီၣ်မၤတၢ်အၢတၢ်သီတစုန့ၣ်လီၤ. Lucifer န့ၣ် မ့ၢ်ဒၣ်မူခိၣ်ကလူး လၢပှဲၤကစၢ်ယွၤတ့လီၤ, ဒီး ဖဲအဆၢဖိ 14 န့ၣ်န့ၣ် ယဖးလီၤဝဲလၢပှၤကညီကျိာ်မ့ၢ်ကန့ၣ် တရှဲတဝါဘၣ်နီၤ, ယပာ်လီၤတ့ၢ်မူခိၣ်ကလူးတဂၤလၢ အလီၤပျံၤလီၤဖုး အနီၢ်ကီၢ်န့ၣ်န့ၣ် ယကတဲလိာ်ညီခီပညီနီၤ, ဖဲကလီၤဝါကျိာ်တဲ You were anointed as a guardian အဝဲဒၣ် cherub, for so I ordained you. ခီပညီ မုၣ်ကီၤလံၢ်န့ၣ်န့ၣ် တဘျီဃီမံၤလၢ Lucifer နီၤ, မူခိၣ်ကလူးဂၤအံၤဒီး ကစၢ်ယွၤတ့လီၤဃံဃံလၤလၤဒီး ကစၢ်ယွၤဟ့ၣ်အီၤလီၢ်လၤဒိၣ်မးနီၤ, လီၢ်လၤလၢအဝဲဒၣ် ကဲဒၣ် guardian နီၤ, နမ့ၢ် ကစၢ်ယွၤလီၢ်ပစိာ်န့ၣ်န့ၣ် မူခိၣ်ကလူးလၢခီပညီ ကးဘၢ နီၤ, အိၣ်ခိးဘၣ်ဝဲဒၣ်ကစၢ်ယွၤလီၢ်ပစိာ်နီၤ, ဒံးဆ့ နမ့ၢ်ထံၣ်နီၤ ဒံးဆ့ယၤထီၣ်နီၤ, အဃိန့ၣ် တမ့ၢ်လၢ တၢ်လၢမူခိၣ်န့ၣ်န့ၣ် အဝဲဒၣ် ကစၢ်ယွၤတ့လီၤမူခိၣ်ကလူးနာ်က့ အိၣ်ဝဲဒၣ် ပတဲလဲၣ် အဖီခိၣ်အဖီလာ်ပတီၢ်တဆီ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 နီၤ, ဒီးလၢ Lucifer တဂၤအံၤဟီဒီး ကစၢ်ယွၤဟ့ၣ်အီၤလီၢ်လၤဒိၣ်မးနီၤ, ဘၣ်ဆၣ်ဒီး တုၤလၢမုၢ်တနံၤန့ၣ် အဝဲမၤအၢမၤသီတၢ်တဲဝဲဒၣ် တၢ်အၢတၢ်သီဘၣ်တၢ်ထံၣ်န့ၢ်အီၤလၢအပူၤ, တၢ်အၢတၢ်သီဒုးမ့ၢ်မတၤလဲၣ်. တၢ်စံးဆၢဝဲဒၣ်လၢဝံယၡါယၤဖိ 14 ဆၢဖိ 12 တုၤလၢ 15, Lucifer မၤအၢမၤသီမတၤလဲၣ်. ဝံယၡါယၤ 14 ဆၢဖိ 12 တုၤလၢ 15, ဘၤဘူလိၣ်စီၤပၤ ဆၣ်တူၢ်ဂီၤကပြုၢ်ကပြီၤဧၢ, နလီၤတဲာ်ကွံာ်လၢမူခိၣ်လံ. လၢအပူၤကွံာ်န့ၣ် နမၤန့ၢ်မၤနၢၤပှၤကလုာ်တဖၣ်ဘၣ်ဆၣ်ဒီး, ခဲအံၤနဘၣ်တၢ်ကွံာ်လီၤနၤဆူဟီၣ်ခိၣ်လိၤလံ. နပာ်လီၤတ့ၢ်နသးလၢ ဖဲဖဲလီၤ, နကလဲၤထီၣ်ဆူမူခိၣ်, ဒီးပာ်လီၤနလီၢ်ပစိာ် လၢဆါအထီကတၢၢ်တဖၣ်အဖီခိၣ်လီၤ. နဆိကမိၣ်တ့ၢ်လၢနကဆ့ၣ်နီၤဘၣ်ဒ်စီၤပၤတဂၤအသိး, လၢကစၢၢ်ဒီခိၣ်လၢကလံၤစိးတကပၤ, ဖဲကစၢ်တဖၣ်ပာ်ဖှိၣ်အသးန့ၣ်လီၤ. နစံးတ့ၢ်လၢနကလဲၤထီၣ်ဆူတၢ်အၢတဖၣ်အဒီခိၣ်ဒ်သိး နကလီၤဂာ်ဒီးသ့တၢ်လၢာ်တဂၤန့ၣ်လီၤ. ဘၣ်ဆၣ် လၢတၢ်န့ၣ်အလီၢ်, ခဲအံၤနဘၣ်တၢ်ထုးလီၤကွံာ်နၤဆူ တၢ်လီၢ်အယိာ်ကတၢၢ်တတီၤလၢတၢ်သံအကီၢ်ပူၤန့ၣ်လီၤ. မုၣ်ကီၤလံၢ်န့ၣ်န့ၣ် အဝဲဒၣ် ပမ့ၢ်တဲလၢဂၤဖျီၣ်ဒီးဃ့ဘူၣ်ကစၢ်ယွၤ challenge ကစၢ်ယွၤ, အဲၣ်ဒိး အိၣ်ဝဲဒၣ်လၢလီၢ်ပစိာ် အဲၣ်ဒိး အဝဲဒၣ် လီၤဂာ်ဒ်သ့တၢ်လၢာ်တဂၤ, အဲၣ်ဒိးလီၤဒ်သိးကစၢ်ယွၤ, အဲၣ်ဒိးစိာ်ကဖီထီၣ်အသး, အဃိန့ၣ် စးထီၣ်သးလၢ အဃံလၤနီၤ ကွၢ်လီၤသးဖျါဃံလၤ, ဒီးစးထီၣ်ပတြၢၤသး ဘၣ်ဆၣ်ဒီးအသးပ့ၤနီၣ်ဝဲလၢကယဲၢ်တၢ်လၢအိၣ်ဒီးန့ၣ်န့ၣ် ဟဲလၢကစၢ်ယွၤ, ကစၢ်ယွၤတ့လီၤ. အဖျါဃံလၤမ့ၢ်ဂ့ၤ, တၢ်စိတၢ်ကမီၤ ကယဲၢ်တၢ်လၢမၤသ့တၢ်သ့တၢ်ဘၣ် ခဲလၢာ်န့ၣ်န့ၣ် တဟဲလၢအီၤဘၣ်, ကစၢ်ယွၤဟ့ၣ်လီၤ အဝဲသးပ့ၤနီၣ်လိာ်သးတၢ်တထံၣ်န့ၣ်, ဒီးလၢမုၢ်မဆါတနံၤညါအံၤတမံၤဃီလီၤ အဝဲ ပထံၣ်လၢ ယွၤတၢ်မၢဖိအါမးလၢလီၤဃံလီၤတီၤ, ခီၣ်ထံးန့ၣ် စးထီၣ်သးဂ့ၤဂ့ၤန့ၣ် တုၤလၢတၢ်ဘၢတီၤလၢဒုးလီၤဃံဝံၤ, ဒီးဘၣ်မနုၤအဃိလဲၣ်, သးပ့ၤနီၣ်ဝဲဒၣ်လၢကယဲၢ်တၢ်သ့တၢ်ဘၣ်လၢအိၣ်ဒီးန့ၣ် ဟဲလၢကစၢ်ယွၤ, ဘၣ်မနုၤဃိလၢယဟီတရၣ်သ့လဲၣ်, ဘၣ်မနုၤဃိလၢယနၢ်ပၢၢ်လံာ်စီဆှံလဲၣ်, ဘၣ်မနုၤဃိလၢယဒ့တၢ်သ့လဲၣ်, ဘၣ်မနုၤဃိလၢယသးဝံၣ်တၢ်သ့လဲၣ်, ယရဲၣ်ကျဲၤတၢ်သ့, ယကျဲၤအီၣ်ကျဲၤအီတၢ်သ့, ယကျိၣ်ယစ့အိၣ်အါ တၢ်ဖံးတၢ်မၤလဲၤထီၣ်လဲၤထီ, ဒီးကယဲၢ်တၢ်သ့တၢ်ဘၣ်, လဲၤပာ်လီၤစု ပှၤဘျါတၢ်နါဟးထီၣ်, ပှၤသံဂဲၤဆၢထၢၣ်သမူထီၣ်က့ၤ ပှၤခီၣ်သ့ဂဲၤဆၢထၢၣ်ဟးက့ၤ, ဒီးလဲၤမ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 ၤလၢဒ်န့ၣ် သးပ့ၤနီၣ်သးလၢသးထီၣ်ပာ်ထီၣ်ထီသး, သးထီၣ်ပတြၢၤလီၤက့ၤကစၢ်သး, ကွၢ်လီၤသးအ့, ပှၤဂၤမၤတသ့ ယမၤသ့တဂၤလီၤအဲ, နကွၢ်ကွၢ်န့ၣ် ခဲကနံၣ်န့ၣ် ကဘၣ်ကိးယၤလီၤ, မၤတန့ၢ်ဘၣ်, ဘၣ်မ့ၢ်ယၤလီၤ ယမ့ၢ်လဲၤန့ၣ်န့ၣ် တၢ်နါဟးထီၣ်လီၤ. ဘၣ်ဆၣ်ဒီးသးပ့ၤနီၣ်ဝဲဒၣ်လၢကယဲၢ်တၢ်လၢအိၣ်ဒီးအီၤန့ၣ်န့ၣ် ဟဲလၢကစၢ်ယွၤ, တမံၤဃီမုၣ်ကီၤလံၢ်န့ၣ် တဘျီဃီမံၤလၢ Lucifer ကဲမူခိၣ်အိၣ်ဘှံး ကစၢ်ယွၤတ့လီၤဃံဃံလၤလၤ, ကစၢ်ယွၤ တၢ်ခဲလၢာ်လၢအိၣ်ဒီးန့ၣ် ဟဲလၢကစၢ်ယွၤ ဘၣ်ဆၣ်ဒီး အဝဲပာ်ထီၣ်ထီသး စးထီၣ်ပတြၢၤလီၤက့ၤကစၢ်သး, တုၤဒၣ်လဲာ်လၢအဲၣ်ဒိးထိၣ်သတြီၤသးဒီးကစၢ်ယွၤ အန့ၣ်လၢဒုးလီၤတဲာ်, အဃိန့ၣ် ကစၢ်ယွၤန့ၣ် အဝဲထီဒါဝဲဒၣ် တၢ်ပာ်ထီၣ်ထီသး, ပှၤလၢဆီလီၤသး ကစၢ်ယွၤကစိာ်ကဖီထီၣ်, ပှၤလၢပာ်ထီၣ်ထီသး ကစၢ်ယွၤကဆီလီၤ, တၢ်လၢပမၤလိန့ၢ်ဖဲ အဃိန့ၣ်န့ၣ် အဝဲ ဘၣ်ထွဲဒီးတၢ်ဂ့ၢ်တခါအံၤန့ၣ် ကစၢ်ယ့ၣ်ၡူးခရံာ် ဟ့ၣ်ပလီၢ်စ့ၢ်ကီးအပျဲၢ် ဖဲလံာ်လူၤကၣ်အခိၣ် 10 ဆၢဖိ 17 တုၤလၢ 20 န့ၣ် ဆၢကတီၢ်ဖဲန့ၣ်အခါန့ၣ် အပျဲၢ်အဘီၣ် လဲၤဟီထီၣ်ဝံၤတၢ်နါ ဒီးဟဲက့ၤဒီးသူၣ်ခုသးခု ပကဖးသကိးဖဲနီၤ, လူၤကၣ် 10 ဆၢဖိ 7, တမ့ၢ်ဘၣ်, လူၤကၣ် 10 ဆၢဖိ 17 တုၤလၢ 20 ပှၤ 70 ဂၤဟဲက့ၤဝဲလၢတၢ်သူၣ်ဖှံသးညီဖးဒိၣ်အပူၤလီၤ. အဝဲသ့ၣ်စံးဝဲ ကစၢ်ဧၢ, တၢ်ဝံတၢ်နါတဖၣ်ဒၣ်လဲာ် စူၢ်ပကလုၢ်လၢနမံၤအဃိလီၤ. ဆၢဖိ 18, ယ့ၣ်ၡူးစံးဆၢအဝဲသ့ၣ်, ယထံၣ်မုၣ်ကီၤလံၢ်ဟဲလီၤတဲာ်လၢမူခိၣ်ဒ်လီဝါဒံးအသိး. ဖဲကစၢ်ယ့ၣ်ၡူးခရံာ်တဲဒၣ် ယထံၣ်ဖဲခါန့ၣ်န့ၣ် လၢကလီကျိာ်န့ၣ် I saw, S A W ခီပညီထံၣ်ဝံၤလံ. ဖဲကစၢ်ယ့ၣ်ၡူးတဲဒၣ် ယထံၣ်ဖဲန့ၣ် လၢပဖးမုၢ်က 1 မိၤၡ့အခိၣ် 1 ဆၢဖိ 1 ဒီးဆၢဖိ 2 န့ၣ် အဘၢၣ်စၢၤအိၣ်ယံၤထဲထဲလဲၣ် ယတသ့ၣ်ညါဘၣ်, ပတသ့ၣ်ညါနီတဂၤဘၣ်. အဘၢၣ်စၢၤ နအဘၢၣ်စၢၤကဘၣ်အိၣ်, ဘၣ်မနုၤဃိလဲၣ်, ကစၢ်ယွၤတ့လီၤမူခိၣ် ဒီးဟီၣ်ခိၣ်, ကစၢ်ယွၤ, နကစၢ်ယွၤတ့လီၤမူခိၣ် ဒီးမူခိၣ်ကလူးဆိဖျါလီၤန့ၣ်, လၢခံတၢ်ပၢၢ်တီၤလၢန့ၣ် အဝဲဒၣ် Lucifer မူခိၣ်ကလူး ပူထီၣ် အဝဲဒၣ် ပာ်ထီၣ်ထီသး, ဒီး Lucifer န့ၣ် အဝဲဟးကရၢကရိဒီး မူခိၣ်ကလူးလၢ တၢ်ဖီလာ်, လၢမူခိၣ်ဘီမုၢ်န့ၣ် အိၣ်ဝဲဒၣ် လွံၢ်ကလုာ်လၢဘၣ်တၢ်ပာ်ဖျါလံာ်စီဆှံနီၤ, အဝဲဒၣ် throne, dominion, မနုၤလဲၣ်, authority မ့ၢ်ဘၣ်, throne, dominion, principality and power. နမ့ၢ်က့ၤဖးထံၣ်ထံန့ၣ်န့ၣ် ယတဟဲတဲတၢ်ဂ့ၢ်တဟါညါဘၣ်, ဘၣ်ဆၣ်ယကတဲတစဲးဖိလီၤ. လွံၢ်ကလုာ်န့ၣ်န့ၣ် အိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အဖီလာ် နက့ၤဖးလံာ်စီဆှံန့ၣ်, ဘၣ်ဆၣ်ဒီး ဖဲသရၣ်ပီလူးတဲ ပတကနိဒီး တၢ်ဖံးတၢ်ညၣ်ဘၣ်, ပကနိဒီးမတၤလဲၣ်, principality and power ခံထံၣ်လီၤ, တယၢၤထီၣ်ဝဲ throne ဒီး dominion ခါန့ၣ်ဘၣ်. အဃိန့ၣ် ဖျါလီၤလၢမူခိၣ်ကလူးန့ၣ်, sorry, ဖျါလီၤလၢမုၣ်ကီၤလံၢ်န့ၣ် အကရၢကရိအလဲၤ, ပမ့ၢ်တဲလၢ ပယီၤကျိာ် လဲၤစံယိဝဲဒၣ်န့ၢ်လီၤလၢအဖီလာ်တဒူၣ်န့ၣ်, လၢလာ်ခီ လၢအဖီလာ်ခံခါန့ၣ် လၢမ့ၢ်ဝဲဒၣ် principality and power. Okay, နဒ်လဲၣ်ဒ်လဲၣ်ဂ့ၤလီၤ. အဝဲ တံာ်တာ်ထဲလဲၣ်ယတသ့ၣ်ညါဘၣ်. နဖးလၢလံာ်စီဆှံ လၢကလီကလီန့ၣ် တဲဒၣ် ဖဲန့ၣ်ခါ Lucifer နီၤ, လၢခဲအံၤမ့ၢ်ဒၣ်မုၣ်ကီၤလံၢ် Lucifer န့ၣ် အလဲၤ trading, တၢ်လၢ trading န့ၣ် အခီပညီ slander လဲၤ ခီပညီလဲၤတဲ တၢ်လၢတမ့ၢ်တတီဘၣ်, ဘၣ်သ့ၣ်ကလဲၤတဲဝဲလၢ နမ့ၢ်ဟဲအိၣ်ဒီးယၤန့ၣ်န့ၣ် အဝဲ ယကပာ်ဟ့ၣ်နၤလီၢ်လၤဒိၣ်ထီၣ်အမတၤ, ကလဲၤ ဘၣ်ဆၣ်ကလဲၤစံယိဝဲဖးယံာ်ဖိလံ, ကတံာ်ဆၢကတီၢ်ထဲလဲၣ်ပတသ့ၣ်ညါဘၣ်. ဒီး အဃိန့ၣ် ကစၢ်ယ့ၣ်ၡူးခရံာ် လၢခံလၢမုၣ်ကီၤလံၢ်န့ၣ် အဝဲဒၣ်ပဖးမုၢ်ကန့ၣ်န့ၣ် လီၤတဲာ်ဝံၤ, ကစၢ်ယွၤဟီလီၤတဲာ်ဝံၤအီၤ, ဒီးဖဲကစၢ်ယ့ၣ်ၡူးခရံာ်တဲဒၣ် တဲအပျဲၢ်န့ၣ် I saw Satan fall like lightning, ယထံၣ်ဝဲဒၣ် ပမ့ၢ်တဲတဂၤဖျၢၣ်လၢ ကစၢ်ယ့ၣ်ၡူးတဲပျဲအဘီန့ၣ် လၢ 1 ပ့းတရူး, sorry, လၢ 1 မိၤၡ့အခိၣ် 1 ဆၢဖိ 1 ဒီး 2 နီၤ, တၢ်ဆၢကတီၢ်ဖဲန့ၣ်ခါန့ၣ်န့ၣ် ယအိၣ်ဖဲဖဲန့ၣ်လီၤ. ပမ့ၢ်တဲနၢ်ပၢၢ်ညီန့ၣ် ခီပညီဖဲန့ၣ်ခါဒီး ကစၢ်ယ့ၣ်ၡူးခရံာ်အိၣ်ဖဲန့ၣ်လံ, ကစၢ်ယ့ၣ်ၡူးခရံာ်ထံၣ်ဝဲ ထံၣ်ဃုာ်ဝဲ ဖဲမုၣ်ကီၤလံၢ်လီၤတဲာ်ခါန့ၣ်န့ၣ်, အဃိန့ၣ် ကစၢ်ယ့ၣ်ၡူးခရံာ်တဲဒၣ် ယထံၣ်ဝဲဒၣ် မုၣ်ကီၤလံၢ်ဟဲလီၤတဲာ်လၢမူခိၣ်ဒ်လီဝါဒံးအသိး ကနၣ်တက့ၢ်, ယဟ့ၣ်စိဟ့ၣ်ကမီၤလံသုဒ်သိး သုယီၢ်သုခါဂုၢ်ဧိၤ ဒၤဧိၤတဖၣ်, ပတံၤချဲးတဖၣ် ဒီးဒုၣ်ဒါအစိကမီၤခဲလၢာ်ကသ့ဝဲအဂီၢ်, ဒီးတၢ်ကမၤဆူးမၤဆါသုနီတမံၤဘၣ်လီၤ. ဘၣ်ဆၣ်ဒီး, ဘၣ်ဆၣ်ဒီး, တဘၣ်သူၣ်ခုသးခုလၢတၢ်ဝံတၢ်နါတဖၣ်ဆူသုကလုၢ်အဃိတဂ့ၤ. မ့မ့ၢ်သူၣ်ခုသးခုလၢသုမံၤတဖၣ်ဘၣ်တၢ်ကွဲးလီၤပာ်အီၤလၢမူခိၣ်အဃိန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဲၣ်ဒိးသိၣ်လိအပျဲၢ်ဘီတမံၤဃီလီၤ. ခီပညီ တဘၣ်ပာ်ထီၣ်ထီသးဒံး, သးခုဒီးလၢသုမံၤဘၣ်တၢ်ကွဲးနီၣ်ဃာ်လၢမူခိၣ် အဝဲအဲၣ်ဒိး အဃိန့ၣ် အဝဲသိၣ်လိအပျဲၢ်ကန့ၣ်အဃိန့ၣ် ဟ့ၣ်တၢ်ဒိတၢ်တဲာ်လၢတဘျီခါန့ၣ် မုၣ်ကီၤလံၢ်န့ၣ်န့ၣ် လီၤတဲာ်ဒ်သိးလီဝါဒံး, လီၤတဲာ်သိး lightning လီၤ, တၢ်အပာ်ထီၣ်ထီသးမး. အဃိန့ၣ် အဝဲသိၣ်လိက့ၤအပျဲၢ်အဘီၣ်ဆၢထီၣ်ဖဲခါဘၣ်ဃးဒီး တဘၣ်ပာ်ထီၣ်ထီသးဒံး. လံာ်စီဆှံတတီၤန့ၣ် အဲၣ်ဒိးတဲကန့ၣ်, ဒီးကစၢ်ယ့ၣ်ၡူးခရံာ် ဟဲသိၣ်လိ, ဟဲသိၣ်လိဒီးဒုးသ့ၣ်နီၣ်ထီၣ်ပှၤ ကဲ ဆဲးလဲၤဒီးဆူညါ, ဆဲးလဲၤဒီးဆူညါ, ခဲလၢာ်ပကဟဲက့ၤဒီးလၢ 1 မိၤၡ့ဂၤဒီးလီၤ. ပကမၤလိသကိးကစၢ်ယွၤကလုၢ်ကထါကဘှၢကဘှၢတဟါညါအံၤ. Okay, န့ၣ်ဘျီဒုန့ၣ် မူခိၣ်ကလူး, မူခိၣ်ကလူးဒူၣ်အံၤန့ၣ် လၢတနီၤအကျါနီၤ တမ့ၢ်ခဲလၢာ်ဘၣ်, လၢမူခိၣ်ကလူးလၢမ့ၢ်ဝဲဒၣ် Lucifer, ဒီးလၢပှၤလၢအကရၢကရိဝဲန့ၣ် မူခိၣ်ကလူးလၢကရၢကရိဝဲန့ၣ်ဒူၣ်န့ၣ် တၢ်ဂ့ၢ်အဂၤတဘၣ်သ့ၣ်ကအိၣ်လၢပတသ့ၣ်ညါန့ၣ် လၢအကျါတထံၣ်လၢပသ့ၣ်ညါန့ၣ်န့ၣ် အပတြီၤသးလၢအဃံအလၤ, ကွၢ်လီၤသးဂ့ၤရၣ်, Lucifer န့ၣ် ကူကၤအိၣ်ဒီးတၢ်မျၢ်ပလဲမတၤ. အဃိန့ၣ် ကစၢ်ယွၤန့ၣ် ကွၢ်လီၤဝဲထံဂီၤန့ၣ် ပဆိကမိၣ်ဒီးဝဲလီၤ. ကစၢ်ယွၤမ့ၢ်တ့လီၤဒီးမူခိၣ်ကလူးလၢအသီတဂၤလၢ ဃံလၤဒိၣ်န့ၢ်ဒံး Lucifer လၢမ့ၢ်ဒၣ်မုၣ်ကီၤလံၢ်ခဲအံၤ, လၢဃံလၤဒိၣ်ဒံးတုၤဒၣ်လဲာ်လၢ Lucifer လၢမ့ၢ်မုၣ်ကီၤလံၢ်ခဲအံၤန့ၣ် ကွၢ်လီၤသးလၢ အီ ယၤဒ်ဒီး ယတဲလီၤသးယဃံလၤန့ၣ်ဒီး က့ၤဆူၣ်ခူၣ်လီၤဒီး အီ ယဃံလၤထဲလီၤဧဲ လၢနဃံလၤဒိၣ်ဒံးဒီး ကစၢ်ယွၤမ့ၢ်မၤကန့ၣ်သ့, နဆိကမိၣ်တသ့ယၤသ့, လၢက fix, က fix ဝဲဒၣ် problem တခါအံၤ, လၢကမၤဘၣ်လီၢ်ဘၣ်စးဝဲဒၣ်တၢ်ဂ့ၢ်တခါအံၤ, ကဖြေရှင်းဝဲဒၣ်တၢ်ဂ့ၢ်တခါအံၤ, ဘၣ်ဆၣ်ဒီးကစၢ်ယွၤန့ၣ် ဃုထၢဝဲဒၣ်လၢ လၢအဝဲတပၤအီၤ, လၢ the opposite way, လၢအဝဲတပၤ, ကစၢ်ယွၤဃုထၢဝဲဒၣ်လၢမတၤလဲၣ်, ကစၢ်ယွၤဃုထၢမတၤလဲၣ်, မုၣ်ကီၤလံၢ်န့ၣ် အဲၣ်ဒိးကဲကစၢ်ယွၤ, အဲၣ်ဒိးလီၤသိးကစၢ်ယွၤ, အမံၤဘျီမံၤဘၣ်တၢ်ဆီလဲလၢမုၣ်ကီၤလံၢ်လံ လီၤတဲာ်လံ, တအိၣ်လၢ အဝဲဒၣ် ကစၢ်ယွၤလီၢ်စီဆှံလၢၤဘၣ်. အဝဲဟဲလီၤအိၣ်အံၤလၢတၢ်ဘၢၣ်တီၤ, အန့ၣ် တၢ်ဂ့ၢ်တခါန့ၣ် ဘၣ်ထွဲဒီးတၢ်သိၣ်လိလိဂၤဒီးလၢ အသီတခါဂၤဒီးလီၤ. ပှၤတဲလၢမုၣ်ကီၤလံၢ်ခဲအိၣ်လၢလၢ်ရၤ တအိၣ်လၢလၢ်ရၤဘၣ်, အိၣ်လၢကလံၤကျါ, အိၣ်လၢတၢ်ဘၢၣ်တီၤ မူခိၣ်ဒီးဟီၣ်ခိၣ်အဘၢၣ်တီၤ, ဒီးအဝဲဆီလီၤအဘီမုၢ်ဖဲန့ၣ်, ဒီး ခဲခဲအံၤဟီဒုး နာ်က့အိၣ်ဒံး, အိၣ်ဒံး Hades the death န့ၣ်န့ၣ် လီၤဆီဆီ, အိၣ်လၢလၢ်ရၤခဲခဲအံၤ, ဘၣ်ဆၣ်ဒီး Hades the death ဒီးမုၣ်ကီၤလံၢ်လၢမ့ၢ်ဒၣ် Satan န့ၣ် ခဲကလၢာ်န့ၣ် ကက့ၤနုာ်လီၤဖိလၢနိၣ်မ့ၣ်အူခဲလၢာ်ခဲဆ့. ကဲဟဲက့ၤဒၣ်လၢတၢ်ဂ့ၢ်လၢပတဲမကီး, လၢကစၢ်ယွၤဃုထၢဝဲဒၣ်လၢ ကတ့လီၤ ပတဲယၤလဲၣ်မ့ၢ်ကဲ, ကစၢ်ယွၤန့ၣ်န့ၣ် ဃုဝဲဒၣ်ဟဲက့ၤလၢတၢ်လီၢ်လၢအဖုၣ်ကတၢၢ် လၢမ့ၢ်ဒၣ်ဟီၣ်ခိၣ်, ဘျီဒုန့ၣ်န့ၣ် လၢကတ့ထီၣ်တၢ်လၢ ပတဲယၤလဲၣ် လၢပတီၢ်ထီဒိၣ်ဒံးနာ်က့ အဝဲမၤလၢအဝဲလၢလီၤတပၤအီၤ, တမၤလၢထီတပၤ လၢလီၤတပၤ, ဒီး ထီဘိထီဘိန့ၣ် မုၣ်ကီၤလံၢ်န့ၣ် အဝဲအဲၣ်ဒိးမ့ၢ် အဲၣ်ဒိးလီၤသိးကစၢ်ယွၤ ဘၣ်ဆၣ်ဒီး ကစၢ်ယွၤလၢကတ့ထီၣ်တၢ်လၢထီဒိၣ်အဝဲဟဲလၢဟီၣ်ခိၣ်လိၤ, ဘျီဒုတ့လီၤဝဲဒၣ်ပှၤကညီ တၢ်လၢအဖုၣ်, တၢ်လၢတအိၣ်ထီဘၣ် တၢ်လၢအအိၣ်ဖုၣ်, အဝဲတ့ဝဲဒၣ်ပှၤကညီ နတ့ဝဲကဲလဲၣ် တ့ဝဲဒၣ်လၢအက့ၢ်အဂီၤ လၢတၢ်အံၤခါန့ၣ်အဃိန့ၣ် မုၣ်ကီၤလံၢ်န့ၣ် အဝဲဒၣ် အကွၢ်ပှၤတမုာ်ဘၣ်, အကွၢ်ဝဲဒၣ် ပှၤဟီၣ်ခိၣ်ဖိတမုာ်ဘၣ်, ဘၣ်မနုၤအဃိလဲၣ်, ကစၢ်ယွၤတ့လီၤပှၤဒ်သိးအက့ၢ်အဂီၤ, မုၣ်ကီၤလံၢ်န့ၣ် အကမၤကစၢ်ယွၤမၤကစၢ်ယွၤတနၢၤဘၣ်, မၤတသ့နီတမံၤဘၣ်, အဃိန့ၣ် ကျဲတဘိအီၤဒီး မၤကသ့အီၤဒီး လၢနးနးယၤယၤ တၢ်ဝဲအီၤပကဲဒ်သိး the image လီၤဒီးကစၢ်ယွၤအက့ၢ်အဂီၤ, ယဟ့ၣ်နၤဒိပှၤတဂၤ တၢ်ပိာ်မုၣ်ဖိတဂၤ, တၢ်အဲၣ်တီခွါကွဲးနီၣ်လံာ်ပရၢဧၢ, သးပအဲၣ်တီနၤတသ့လၢၤဘၣ်, သးထံၣ်န့ၢ်ပှၤလၢအသီလံ, န့ၣ်လၢတၢ်အိၣ်ကၠိဝ့ၢ်တဂၤတဖျၢၣ်လၢဒုး အဝဲကလဲၤမၤ အတၢ်အဲၣ်တီခွါနီၤ ကလဲၤမၤဒၢၣ်ဝဲအမၤ နက့နကၠိမၤတသ့ သးထီၣ်တၢ်န့ၣ်မၤတသ့ မၤန့ၢ်ဆူၣ်အီၤတသ့ သးထီၣ်တၢ်န့ၣ်, နာ်က့လၢအတၢ်အဲၣ်တီခွါအဂီၤအိၣ်တဘ့ၣ် လၢအပာ်ဃာ်ဝဲ, လၢကွၢ်လီၤဝဲလၢဖီၣ်ညၣ်ပသ့တၢ်ဂီၤတဘ့ၣ်န့ၣ်, ဖဲအဖီၣ်ညၣ်တၢ်အဲၣ်တီခွါအဂီၤတဘ့ၣ်န့ၣ်န့ၣ်, အတလဲၤဘၣ်ဒိအတၢ်အဲၣ်တီခွါနီတမံၤဘၣ်, နာ်က့လၢအဂီၢ်န့ၣ် တူၢ်ဝဲဒ်သိးလၢ အမၤဘၣ်ဒိဘၣ်ဝဲဒၣ်, နကွၢ်ဝဲအံၤ, မၤဘၣ်ဒိဝဲဒၣ်တၢ်အဲၣ်တီခွါ ဖီၣ်ညၣ်ဝဲမ့ၢ်ဘၣ်ဒီး ဆဲးဝဲဒၣ် တၢ်ဂီၤတဘ့ၣ်န့ၣ်တဒီ, ဘၣ်ဆၣ်ဒီးတဘၣ်ထံးတၢ်အဲၣ်တီခွါနီတစဲး နာ်က့လၢတၢ်ပိာ်မုၣ်ဖိန့ၣ်အဂီၢ်န့ၣ် သးမၤဘၣ်ဒိဘၣ်တၢ်အဲၣ်တီခွါလံ လၢတူၢ်ဘၣ်ဝဲယါန့ၣ်မး, အဃိန့ၣ်တမံၤဃီလီၤ ဖဲမုၣ်ကီၤလံၢ်, မုၣ်ကီၤလံၢ်န့ၣ် အဝဲကွၢ်ဝဲဟီၣ်ခိၣ်ကွၢ်တန့ၢ်ဘၣ်, ဘၣ်ဝဲပလီၤသိးကစၢ်ယွၤအက့ၢ်အဂီၤ, အဃိန့ၣ် အဝဲကဃုကျဲ ကိးဘိဒဲး ဒီး ယဟ့ၣ်နၤဒိလၢနကနၢ်ပၢၢ်ညီကတၢၢ်, ဟဲဒီးလၢကါကျဲနထံၣ်ဝဲဒၣ်ပှၤအီသံးတဂၤ, ပှၤအီသံးအန့ၣ် မူဟးပီကျၢၤပီကျၢၤ ဟးလၢဘှီလီၤ, ဘှီလီၤဒီးလၢဟးကဒီးခိၣ်ဘၣ်ထံးနၢ်ဘၣ်ထံး, တနီၣ်မုၢ်တနီၣ်လါဘှီလီၤဒီး လၢပှၤဒၢးခီၣ်ထံး, ဖဲနထံၣ်ဝဲဒၣ်ပှၤတဂၤန့ၣ် ကကန့ၣ်ခါန့ၣ်န့ၣ် လၢမုၣ်ကီၤလံၢ်တပၤန့ၣ်န့ၣ် ကွၢ်ဝဲလၢဒုး နထံၣ်လၢကစၢ်ယွၤ, ယမၤနၤခဲခဲအံၤ, လၢမုၣ်ကီၤလံၢ်ဂီၢ်န့ၣ် ကကန့ၣ်, အဃိန့ၣ် ပှၤဘၣ်ဒိဆါတၢ်, ကစၢ်ယွၤတ့လီၤ ပှၤဟီၣ်ခိၣ်ဖိတ့လီၤနၤယၤလၢပကပၢတၢ်, ပကပၢဟီၣ်ခိၣ်ဝဲအံၤ, ဘၣ်ဆၣ်ဒီး ပကဘၣ်ကဲကစၢ်ယွၤအကုၢ်, ကစၢ်ယွၤမ့ၢ်ကဲပကစၢ်ဒီး ပဘၣ်ဒိကနၣ်အီၤ, ပမ့ၢ်ဃုထၢလၢဒိကနၣ်လၢမုၣ်ကီၤလံၢ်အကလုၢ်အီၤဒီး ပကဲမုၣ်ကီၤလံၢ်အကုၢ် အိၣ်လီၢ်ခံထံးလီၤ. တၢ်ပှၤတဂၤလၢ နမ့ၢ်ကနၣ်အီၤ ဒီးနကဲအကုၢ်, ပှၤတဂၤလၢနမ့ၢ်ကနၣ်အီၤဒီးအကဲနသရၣ်, နဘၣ်ဃုထၢဖဲလဲၣ်တပၤလဲၣ်, နကနၣ်လၢတပၤ ဟီနကဲလၢပာ်အကုၢ်, နကနၣ်လၢပာ် နကဲလၢပာ်အကုၢ်လီၤ. ဘၣ်ဆၣ်ဒီးပှၤဟီၣ်ခိၣ်ဖိန့ၣ် စးလၢ စးဒၣ်အဝဲဃုထၢလၢ ကနၣ်ဝဲဒၣ်လၢ မုၣ်ကီၤလံၢ်ကလုၢ် ကစၢ်ယွၤဒီး ကစၢ်ယွၤမၢလၢအပၢနီၢ်ဆိဒၣ်ဧဲ, ကစၢ်ယွၤမၢလၢအပၢဒၣ်ဒီး အဝဲ ကစၢ်ယွၤဟ့ၣ်ပၢအီၤ, ကစၢ်ယွၤတ့လီၤဝံၤလၢကစၢ်ယွၤတဲလၢ တၢ်ဘၣ်တ့ခဲလၢာ်နပၢ, အန့ၣ်လီၤဒီး ကစၢ်ယွၤဟဲကိးဆၣ်ဖိကီၢ်ဖိ လၢကစၢ်ယွၤတမၤဆူၣ်သးဘၣ်, ကစၢ်ယွၤဂုၤလီၢ်ခံလီၤ. စီၤအၤဒၣ် နဲနပၢဒၣ်ယုၢ်နၤအမံၤဒံး, ဆၣ်ဖိကီၢ်ဖိန့ၣ် ယုၢ်နၤအမံၤ မတၤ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 . ဘျီကစၢ်ယွၤမၢပၢလၢကစၢ်ယွၤတအိၣ်ဒီး 24 နၣ်ရံၣ်ပှဲၤပှဲၤဘၣ် မ့ၢ်ပာ်သးန့ၣ် အိၣ်ဒီးဆၢကတီၢ်လၢကစၢ်ယွၤတအိၣ်ဘၣ်ခါ တၢ်ကစၢ်ယွၤမၢပၢလံလၢကစၢ်ယွၤမ့ၢ်အိၣ်ဖဲကပၤ 24 နၣ်ရံၣ် စီၤအၤဒၣ် မၤကဲအံၤ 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 လၢတမ့ၢ်စီၤအၤဒၣ်ပၢလၢၤဘၣ်. အဃိန့ၣ် ကစၢ်ယွၤက့ၤထီၣ် လၢန့ၣ်ကစၢ်ယွၤဟဲလီၤလၢဟါလီၤခီဘျီဘျီဟဲလီၤဟးဒီး ခီဖျိဖဲ ကစၢ်ယွၤက့ၤထီၣ်လံလီၤဒ်န့ၣ်န့ၣ် ကစၢ်ယွၤတဟဲမၤဂီၤဂဲၤသးဘၣ်. တၢ်ကစၢ်ယွၤမၢစီၤအၤဒၣ်ပၢလၢ စီၤအၤဒၣ်ပၢလီၤ. ဒီး ဘၣ်ဆၣ်ဒီးကစၢ်ယွၤ တချုးကစၢ်ယွၤက့ၤထီၣ်န့ၣ် ကစၢ်ယွၤပာ်တီ, ကစၢ်ယွၤမ့ၢ်က့ၤထီၣ်, ကစၢ်ယွၤမၢစိာ်ဒၣ်ပၢ, ဘျီဒုးကစၢ်ယွၤက့ၤထီၣ်, ဖဲန့ၣ်ခါန့ၣ်, တၢ်လၢကစၢ်ယွၤပာ်တီ 24 နၣ်ရံၣ်ပှဲၤပှဲၤ, ကစၢ်ယွၤနီၢ်ကစၢ်မ့ၢ်တအိၣ်ဖဲန့ၣ် 24 နၣ်ရံၣ်ပှဲၤပှဲၤနၤအံၤန့ၣ်, တၢ်တမံၤလၢကစၢ်ယွၤပာ်တီဒီးစိာ်ဝဲဒၣ် 24 နၣ်ရံၣ်ပှဲၤပှဲၤန့ၣ်န့ၣ် အကလုၢ် အကလုၢ်ဟီဒုးမ့ၢ်မတၤလဲၣ်, အကလုၢ်ဟီဒုးန့ၣ် တဘၣ်အီၣ်ဝဲဒၣ်တၢ်သၣ်ဝဲန့ၣ်ဘၣ်. နမ့ၢ်အီၣ်န့ၣ် နကသံ, ကစၢ်ယွၤပာ်တီ အကလုၢ်န့ၣ် နမ့ၢ်အီၣ်န့ၣ် နကသံ. အန့ၣ်လီၤ မုၣ်ကီၤလံၢ်ဟဲ, မုၣ်ကီၤလံၢ်တဲ နမ့ၢ်အီၣ်န့ၣ် နတသံဘၣ်. ကစၢ်ယွၤကလုၢ်ဟီဒုး မ့ၢ်ဝဲဒၣ်တၢ်မ့ၢ်တၢ်တီ, မုၣ်ကီၤလံၢ်အကလုၢ်ဟီဒုး မ့ၢ်ဝဲဒၣ်တၢ်လံၣ်တၢ်လီ. တၢ်မ့ၢ်တၢ်တီဒုး နကသံ, နမ့ၢ်အီၣ်, တၢ်လံၣ်တၢ်လီဒုး နမ့ၢ်အီၣ်န့ၣ် နတသံဘၣ်. ဒီးတုၤလၢမုၢ်မဆါတနံၤညါအံၤ ကစၢ်ယ့ၣ်ၡူးခရံာ်တချုးက့ၤထီၣ်န့ၣ် ပာ်တီဂၤကလုၢ်, နမ့ၢ်အဲၣ်ယၤန့ၣ် နကဒိကနၣ်ယကလုၢ်. ဒီးတမံၤဃီဒ်လီၤ ခဲအံၤပှၤဟီၣ်ခိၣ်ဖိဘၣ်ဃုထၢဂ့ၤ, နမ့ၢ်အီၣ်န့ၣ် ကစၢ်ယွၤကလုၢ်အီၤဒုး နမ့ၢ်အီၣ်န့ၣ် ဝဲအံၤ ဝဲအံၤ ဝဲအံၤ, မုၣ်ကီၤလံၢ်အီၤတဲဒၣ် နမ့ၢ်အီၣ်တဘၣ်နီတမံၤဘၣ်, ကစၢ်အံၤ ကစၢ်အံၤ ကစၢ်အံၤ. အဃိန့ၣ် ကစၢ်ယ့ၣ်ၡူးခရံာ် ဟဲပှ့ၤပှၤဒီးလၢအသီတဘျီဒီးလံ, လၢမုၣ်ကီၤလံၢ်ကုၢ်အလီၢ်, ဒီး မုၣ်ကီၤလံၢ်န့ၣ် အဲၣ်ဒိးမၢဒၣ်ပှၤဟီၣ်ခိၣ်ဖိန့ၣ် ကတုၤလၢတၢ်ဟးဂူာ်ဟးဂီၤ, ဃုကျဲကိးဘိဒဲး လၢပကကဲထီၣ်ဝဲဒၣ် တၢ်ဆူးတၢ်ဆါအကုၢ်, တၢ်ဖှီၣ်တၢ်ယာ်အကုၢ်, ဒီးကယဲၢ်တၢ်ဒဲးဘးန့ၣ်န့ၣ် အိၣ်ဒီး consequence အိၣ်ဒီးအဝဲဒၣ် တၢ်အဘူးအလဲလၢလူၤပိာ်ထွဲထီၣ် လၢကဟဲမၤဘၣ်ဒိနၤ, ဒီးအကဲထီၣ်သးလၢ တၢ်တဒိကနၣ်ဝဲဒၣ်ကစၢ်ယွၤကလုၢ်, ကစၢ်ယွၤကလုၢ်လၢမ့ၢ်တၢ်မ့ၢ်တၢ်တီ ကဆှၢအီၤနၤဆူ တၢ်ထူၣ်ဖျဲး, အဃိန့ၣ် ဖဲကစၢ်ယွၤပာ်လီၤ စီၤအၤဒၣ် ဖဲဟ့းဒ့ၣ်တၤသၣ်လီၢ်န့ၣ် တၢ်ခဲလၢာ်န့ၣ်လၢပှဲၤလံ, တလိၣ်မၤတၢ်နီတမံၤ, ကယဲၢ်တၢ်လၢအလိၣ်ဘၣ်န့ၣ်တအိၣ်နီတမံၤလၢၤဘၣ်, ဃုာ်ဒီးနီၣ်အံၣ်အု, ကစၢ်ယွၤတ့လီၤနီၣ်အံၣ်အု, တၢ်လၢအလိၣ်မးန့ၣ်တအိၣ်နီတမံၤလၢၤဘၣ်. အိၣ်တခါလီၤ လၢအစဲးအိၣ်ဝဲဒၣ်လၢ တၢ်လၢတၢ်ပှဲၤအလီၢ်ဖဲဖဲန့ၣ်, လၢကစဲးအိၣ်ဝဲန့ၣ်ထီဘိန့ၣ်န့ၣ် တၢ်တမံၤလၢအဘၣ်မၤန့ၣ် စူၢ်ဃာ်ဝဲဒၣ်ကစၢ်ယွၤကလုၢ် လၢကစၢ်ယွၤပာ်တီ အကလုၢ်လၢမ့ၢ်ဒၣ်မတၤလဲၣ်, လဲၤအီၣ်သ့ၣ်သၣ်ဝဲန့ၣ်လံ, နမ့ၢ်အီၣ်န့ၣ် နကသံ. လီၤတုၤလၢကစၢ်ယ့ၣ်ၡူးခရံာ်ကၠိဝဲတချုးက့ၤထီၣ်နာ်က့န့ၣ်, ကစၢ်ယ့ၣ်ၡူးခရံာ်တဲ ယဟဲပှ့ၤက့ၤနၤ ဝံၤလၢကၠီလံ, ဒီးယက့ၤထီၣ်ဒီးလီၤ, ယပာ်တီဒၣ်ယကလုၢ် စူၢ်ယကလုၢ်လီၤ. ကယဲၢ်တၢ်ခဲလၢာ်န့ၣ်န့ၣ် မ့ၢ်နတၢ်လံၤလၢခရံာ်ပူၤ, နဟီဒုး ယကလုၢ်ယပာ်တီ, ဘၣ်ဆၣ်ဒီး ဘၣ်မနုၤအဃိလၢ ပှၤအိၣ်ဒံးအါမးလၢ လီၤဃံၤဒံး လၢတၢ်ဒဲးဘးပူၤ ခီဖျိလၢ ကစၢ်ယ့ၣ်ၡူးခရံာ်အကလုၢ်အိၣ်တီဒ်လဲၣ်, ခီဖျိလၢတသ့ၣ်ညါတၢ်မ့ၢ်တၢ်တီ တစူၢ်ဃာ်ဝဲဘၣ်. ယတဲဆိအစၢၤလၢ ပကထံၣ်နၢ်ပၢၢ် ဘၣ်ထွဲဒီးတၢ်ဂ့ၢ်တနၤညါအံၤလၢပကစဲးဖးခါဆူညါတဆီတဆီ, ဟဲက့ၤဒၣ်အံၤလၢ 1 မိၤၡ့အခိၣ် 1 ဆၢဖိ 26 တုၤလၢ 27, 1 မိၤၡ့အခိၣ် 1 ဆၢဖိ 26 တုၤလၢ 27. ဒီးကစၢ်ယွၤစံးဝဲဒၣ်, ဒီးခဲကနံၣ်အံၤ ပကတ့လီၤပာ်လီၤပှၤကညီတဖၣ် လၢအကလီၤဂာ်ဒီးပှၤ, ဒီးဒ်သိးသိးလိာ်သးဒီးပှၤလီၤ. အဝဲသ့ၣ်ကအိၣ်ဒီးတၢ်စိတၢ်ကမီၤ ခီပညီကပၢတၢ် လၢဒ့ၣ်ဧိၤညၣ်ဧိၤ, ထိၣ်ဧိၤလံၤဧိၤ, ဒီးကယဲၢ်ဆၣ်ဖိကီၢ်ဖိခဲလၢာ် အဒၢဒီးအမံၤ, အဒိၣ်ဒီးအဆံးသ့ၣ်တဖၣ်အဖီခိၣ်န့ၣ်လီၤ. ဒီးကစၢ်ယွၤတ့လီၤပာ်လီၤပှၤကညီတဖၣ်, တ့အဝဲသ့ၣ်လီၤဂာ်ဒ်သိးသိးအကစၢ်ဒၣ်ဝဲလီၤ. အဝဲတ့လီၤပာ်လီၤအဝဲသ့ၣ် ပိာ်ခွါဒီးပိာ်မုၣ်. ဖဲန့ၣ် တ့လီၤဝဲဒၣ်လၢကပၢတၢ်ခဲလၢာ်, လၢကပၢတၢ်. ဒီးစဲးဖးလီၤဖဲ 1 မိၤၡ့ခိၣ် 2 ဆၢဖိ 19 တုၤလၢ 23. ကစၢ်ယွၤဟံးန့ၢ်ဟီၣ်ခိၣ်ကပံာ်လၢဟီၣ်ခိၣ်ဒီးတ့လီၤကယဲၢ်ဆၣ်ဖိကီၢ်ဖိဒီးထိၣ်ဧိၤလံၤဧိၤခဲလၢာ်န့ၣ်လီၤ. ဒီးအဝဲ ဟဲစိာ်အဝဲသ့ၣ်ဆူပှၤကညီအအိၣ်, ဒ်သိးကထံၣ်ဘၣ်လၢအဝဲဒၣ်ကယုၢ်အမံၤ ဒ်လဲၣ်ဒ်လဲၣ်န့ၣ်လီၤ. ပတဲမုၢ်ကဝံၤလံ. ဒီးတၢ်န့ၣ်မ့ၢ်အဝဲသ့ၣ်ခဲလၢာ် မၤန့ၢ်အမံၤတဖၣ်ဒ်လဲၣ်ဒ်လဲၣ်န့ၣ်လီၤ. ယနာ်လၢဆၢကတီၢ်ဖဲန့ၣ်အခါန့ၣ် ကယဲၢ်တၢ်ဘၣ်တ့ခဲလၢာ်န့ၣ် ထံၣ်ဝဲဒၣ်စီၤအၤဒၣ်န့ၣ်န့ၣ် ထံၣ်ဝဲဒၣ်ကစၢ်ယွၤအခၢၣ်စးလီၤ. ကစၢ်ယွၤတ့လီၤစီၤအၤဒၣ်ဒ်သိးအက့ၢ်အဂီၤ ထံၣ်ဝဲဒၣ်လၢအိၣ်ပှၤတဂၤအံၤန့ၣ် ကစၢ်ယွၤအခၢၣ်စး ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢကပၢတၢ်ဖဲဖဲ အဃိန့ၣ် ကယဲၢ်တၢ်ဘၣ်တ့ တချုးစီၤအၤဒၣ်မၤတၢ်ဒဲးဘးဒံးဘၣ်ခါန့ၣ် လၢတဒိကနၣ်ကစၢ်ယွၤကလုၢ်ဒံးဘၣ်ခါန့ၣ် ကယဲၢ်တၢ်ဘၣ်တ့ခဲလၢာ်ထံၣ်စီၤအၤဒၣ်ထံဃီန့ၣ်န့ၣ် သ့ၣ်ညါထံဃီလီၤ. ကစၢ်ယွၤခၢၣ်စး အပၢဝဲဒၣ်ဟီၣ်ခိၣ်ဝဲ ဟဲလၢစီၤအၤဒၣ်အိၣ် ဘၣ်သ့ၣ်ကပှဲၤဒီးတၢ်ယူးယီၣ်ပာ်ကဲသ့ၣ်ညါဝဲတဘျီဃီလီၤ. ယကဘၣ်အိၣ်လၢပှၤတဂၤဖီလာ် ဒီးစီၤအၤဒၣ်ယုၢ်န့ၢ်အမံၤ အမံၤ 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 ဆၢဖိ 20, ဒီးပှၤကညီယုၢ်န့ၢ်ကယဲၢ်ထိၣ်လံာ်အိၣ် ဒီးဆၣ်ဖိကီၢ်ဖိအမံၤတဖၣ်န့ၣ်လီၤ. ဘၣ်ဆၣ်လၢအဝဲသ့ၣ်အကျါန့ၣ် တံၤသကိးအကြၢးကတၢၢ်လၢကမၤစၢၤအီၤတအိၣ်နီတဂၤဘၣ်. ဒီးယွၤကစၢ်ယွၤဒုးလီၤဘၣ်မံ ဘၣ်တၢ်မံယိာ်လၢပှၤကညီအလိၤ လၢစီၤအၤဒၣ်အလိၤ ကစၢ်ယွၤမၤမံအီၤ. ဒီးဖဲအမံဝဲအခါန့ၣ် အဝဲထဲးထီၣ်န့ၢ်ပှၤကညီအဂုာ်ဃံအကျါတဘိ, ထဲးစီၤအၤဒၣ်အဂုာ်ဃံအကျါတဘိ, ဒီးမၤဘၢက့ၤအညၣ်လီၤ. အဝဲတ့လီၤပာ်လီၤပိာ်မုၣ်တဂၤလၢ ဂုာ်ဃံန့ၣ်ဒီးဟဲစိာ်အီၤဆူပိာ်ခွါအအိၣ်လီၤ. ပကဖးမ့ၢ်ထံနီၤ, အဝဲတ့လီၤပာ်လီၤပိာ်မုၣ်တဂၤအဂုာ်ဃံန့ၣ် ဒီးဟဲစိာ်အီၤဆူပိာ်ခွါအအိၣ်လီၤ. ဘၣ်ဖးမ့ၢ်ထံတၢ်နီၤ, ဂုာ်ဘျီဘျီ ဂုာ်ဘျီဘျီ. ဆၢဖိ 23, ဒီးပိာ်ခွါစံးဝဲဒၣ်, အအံၤတၢ်အံၤမ့ၢ်ပှၤဒ်သိးသိးယၤတဂၤလီၤ. ဃံလၢအဘၣ်တၢ်ထဲးထီၣ်အီၤလၢယဃံ, ဒီးညၣ်လၢယညၣ်လီၤ. ပိာ်မုၣ်မ့ၢ်အဝဲအမံၤ, မ့ၢ်လၢအဝဲဘၣ်တၢ်ထဲးထီၣ်န့ၢ်အီၤလၢပိာ်ခွါအဃိလီၤ. ပှၤဟီၣ်ခိၣ်ဖိန့ၣ် ကစၢ်ယွၤတ့လီၤလၢ fellowship ကဘၣ်အိၣ်ဒီးတၢ်ရ့လိာ်, တၢ်ရ့လိာ်, ဘၣ်မနုၤလဲၣ် ကစၢ်ယွၤတ့လီၤဝဲဒၣ် ပှၤဟီၣ်ခိၣ်ဖိနီၤ တ့လီၤစီၤအၤဒၣ်, တ့လီၤစီၤအၤဒၣ်န့ၣ် အဝဲ အဲၣ်ဒိးဝဲဒၣ်လၢ face to face fellowship အိၣ်ဒီးခီပညီခဲလၢာ်နီၤ ဖဲကစၢ်ယွၤ အူတဖိနီၤ တၢ်ဘၣ်တ့လီၤဆီကတၢၢ်န့ၣ်န့ၣ် လၢပှၤဟီၣ်ခိၣ်ဖိအံၤန့ၣ် အဝဲဒၣ်ကစၢ်ယွၤအူတဖိ breathe ဖဲန့ၣ်အခါန့ၣ် နၤဒ့တကိးနၤဒ့ ထးခိၣ်ကိးထးခိၣ်နီၤ မဲာ်သၣ်ကိးမဲာ်သၣ် ခီပညီ face to face မဲာ်သကိးမဲာ် အခီပညီအိၣ်နီၤ ခီပညီတၢ်ပညိၣ်လၢ ရ့လိာ်သး ဒီး Jehovah ကစၢ်ယွၤန့ၣ် စီၤအၤဒၣ်ဟီဒုဒီး ကစၢ်ယွၤယုၢ်န့ၢ်မံၤလၢ အဝဲဒၣ်အၤဒၣ်, ကစၢ်ယွၤဟီဒု ယုၢ်လီၤမံၤလၢ Jehovah မ့ၢ်မံၤသကိးမံၤ, တမ့ၢ်ဒ်သိး God ကစၢ်ယွၤဒီးစီၤအၤဒၣ်ဘၣ် ကဲဝဲဒၣ် Jehovah ဒီး အၤဒၣ် န့ၣ် တၢ်ပညိၣ်အိၣ်ယၤန့ၣ် ခီပညီလၢကရ့လိာ်သး, ဘၣ်ဆၣ်ဒီး ခီဖျိလၢ စီၤအၤဒၣ် တဒိကနၣ်ကစၢ်ယွၤကလုၢ်လၢဒုန့ၣ်န့ၣ်, ဒိကနၣ်လၢမုၣ်ကီၤလံၢ်ကလုၢ်လၢဒုန့ၣ် ခီပညီမ့ၢ်တဲတဂၤတဖျၢၣ်အီၤဒုဒီး နမ့ၢ်ဃုထၢလၢကနၣ်လၢန့ၣ်အကလုၢ်ဒီး နဆၢတဲာ်လၢနကဲအကုၢ်နၤ, တၢ်လၢကုၢ်ယၤဒီးဘၣ်ကနၣ်သရၣ်ကလုၢ်လီၤ, အဲၣ်ဒိးကဲမတၤကုၢ်လဲၣ်, န့ၣ်လၢဒု လီၤလၢတၢ်ဒဲးဘးလၢဒု ပူထီၣ်ကစၢ်ယွၤတၢ်ဒဲးဘးဟဲနုာ်လီၤဟီၣ်ခိၣ်ချၢ, ဘၣ်ဆၣ်ဒီး ကစၢ်ယွၤတၢ်ပညိၣ်န့ၣ် မုၢ်တနံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်ဟဲပှ့ၤက့ၤဝဲဒၣ် ဟဲပှ့ၤက့ၤပှၤ, ဒီးပဒိးန့ၢ်ဘၣ်အံၤတၢ်ခွဲးတၢ်ယာ်လၢဟဲက့ၤနုာ်ဘၣ်အံၤလၢ ကစၢ်ယွၤ ပၢ်ကစၢ်ယွၤအိၣ်တဘျီဒီး, ဒီးမုၢ်တနံၤန့ၣ် ကယဲၢ်ပှၤလၢစူၢ်က့ၤနာ်ကစၢ်ယ့ၣ်ၡူးခရံာ် ပကက့ၤထံၣ်ဘၣ် ကစၢ်ယွၤမဲာ်သကိးမဲာ် ဒီးအဝဲဒၣ်ပဖးဖဲဖဲဟီဒုန့ၣ်န့ၣ် ပထံၣ်လၢစီၤအၤဒၣ်န့ၣ်န့ၣ် အမံ ဖဲအမံဘၣ်သးခါ ဒီးတုၤလၢအနီၢ်အသးလၢဒုန့ၣ်န့ၣ် အဝဲဒၣ်နီၢ်အံၣ်အုဟဲအိၣ်ဒီး နီၢ်အံၣ်အုဟဲအိၣ်ဒီး အကဲဝဲဒၣ်တၢ်ဂီၤတခါလၢ ကစၢ်ယ့ၣ်ၡူးခရံာ် ဖဲကစၢ်ယ့ၣ်ၡူးခရံာ်တူၢ်သံသး ကစၢ်ယ့ၣ်ၡူးခရံာ်သံ ကစၢ်ယ့ၣ်ၡူးခရံာ်မံဖဲ တီသီခိၣ်အပူၤခါန့ၣ်န့ၣ် လၢကစၢ်ယ့ၣ်ၡူးခရံာ်အသွံၣ်, တၢ်စီၤအၤဒၣ်န့ၣ် ဖဲထုးထီၣ်ဂုာ်ဃံအသွံၣ်လီၤယၤ တဲပတသ့ၣ်ညါလီၤတံၢ်ဘၣ် ကစၢ်ယွၤကသူဒီးအသူမတၤ, ဒီးတုၤလၢ စီၤအၤဒၣ်နီၢ်အသးနီၣ်ဂံၢ်အိၣ်ဒီး တုၤလၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်အံၤလၢန့ၣ် church စးထီၣ်သးလီၤ. ခရံာ်တၢ်အိၣ်ဖှိၣ်စးထီၣ်သးလီၤ. ဒီးခရံာ်တၢ်အိၣ်ဖှိၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ် ခီပညီခရံာ်တၢ်အိၣ်ဖှိၣ်န့ၣ် လၢလံာ်စီဆှံပူၤန့ၣ် ဒိလီၤဝဲဒၣ်လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တလးမူးပိာ်မုၣ်, ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်, တၢ်ဘၣ်ထွဲလိာ်သးန့ၣ် ကန့ၣ်နီၤ. ပကစးမၤလိတဆီတဆီ, ကွၢ်ဒီးကွၢ်ဒီးလၢ okay လၢဟဲဒီးလၢ 1 မိၤၡ့ခိၣ် 3 ဆၢဖိ 2 တုၤလၢ 4, 1 မိၤၡ့ခိၣ် 3 ဆၢဖိ 2 တုၤလၢ 4, ဒီးပိာ်မုၣ်န့ၣ်စံးဆၢအီၤ, သ့ၣ်အသၣ်လၢကယဲၢ်သ့ၣ်တထံးလၢ်လၢ်လၢ တၤသၣ်အလီၢ်ပူၤန့ၣ် ပအီၣ်အီၤတသ့, sorry ပအီၣ်အီၤသ့လီၤ. ဘၣ်ဆၣ်ဒီးသ့ၣ်အိၣ်လၢတၤသၣ်လီၢ်အခၢၣ်သးန့ၣ် ပတဘၣ်အီၣ်အီၤဘၣ်. ကစၢ်ယွၤတဲပှၤလၢပတဘၣ်အီၣ်သ့ၣ်န့ၢ်အသၣ်ဘၣ်. ပတဘၣ်ထိးဒၣ်လဲာ်အီၤဘၣ်. ပမ့ၢ်အီၣ်အီၤပကသံလီၤ. ဒီးဂုၢ်န့ၣ်စံးဆၢဝဲ, တၢ်န့ၣ်တမ့ၢ်ဘၣ်, သုတသံဘၣ်. ဖဲလီၤ တၢ်မ့ၢ်တၢ်တီန့ၣ်န့ၣ် နမ့ၢ်အီၣ်န့ၣ်န့ၣ် နကသံလီၤ. တၢ်မ့ၢ်တၢ်တီဝဲန့ၣ် တၢ်လံၣ်တၢ်လီဒ်န့ၣ် နမ့ၢ်အီၣ်န့ၣ် နတသံဘၣ်. အဃိန့ၣ် ပကဲဒၣ် ပှၤဟီၣ်ခိၣ်ဖိန့ၣ် ကစၢ်ယ့ၣ်ၡူးခရံာ် ဟဲပှ့ၤက့ၤပှၤဝံၤလံ. ကစၢ်ယ့ၣ်ၡူးဟဲပှ့ၤက့ၤပှၤဝံၤလံ. အဃိန့ၣ် ပဘၣ်ဃုထၢထီဘိလီၤ. ကစၢ်ယ့ၣ်ၡူး က့ၤဒီးပာ်ထီၣ်အကလုၢ်, ဒ်သိးစီၤအၤဒၣ်န့ၣ်နီၤ, ကစၢ်ယွၤတဲပၢ, ပၢခဲလၢာ်, ဒီးပၢလၢကစၢ်ယွၤတမၤဆူၣ်အံၤဘၣ်, ကစၢ်ယွၤမၢပၢဟီၣ်ခိၣ်လံလၢကစၢ်ယွၤက့ၤထီၣ်န့ၣ် တၢ်တမံၤလၢကစၢ်ယွၤပာ်ထီၣ်န့ၣ်ကလုၢ် လၢမ့ၢ်ဒၣ်တၢ်မ့ၢ်တၢ်တီ. ကစၢ်ယ့ၣ်ၡူးခရံာ်န့ၣ် ဟဲပှ့ၤပှၤဝံၤလံ. ပမ့ၢ်ပှၤမၤနၢၤတၢ်လၢခရံာ်ပူၤလံ, ပတကဲမုၣ်ကီၤလံၢ်အကုၢ်လၢၤဘၣ်, ကစၢ်ယ့ၣ်ၡူးခရံာ် ဟဲပှ့ၤပှၤ လၢအသွံၣ်စီဆှံ, ဒီးပမ့ၢ်ဝဲဒၣ်တၢ်ဘၣ်တ့လီၤသီ ပကဖးက့ၤဖဲ 2 ကရံၣ်သူး, ပမ့ၢ်ဝဲဒၣ်တၢ်ဘၣ်တ့လီၤသီ, ဒီးခဲအံၤကစၢ်ယ့ၣ်ၡူးခရံာ် က့ၤထီၣ် ဒီးကစၢ်ယ့ၣ်ၡူးခရံာ်ပာ်ထီၣ်ကလုၢ် လၢမ့ၢ်ဒၣ်တၢ်မ့ၢ်တၢ်တီ. တၢ်မ့ၢ်တၢ်တီဒ်မတၤလီၤ, ပဘၣ်ဃုထၢထီဘိလီၤ. မ့ၢ်ခီပညီ မၤအီၤတဘၣ်နီတမံၤဘၣ်, အိၣ်မူလၢတၢ်ဒဲးဘးပူၤအီၤတဘၣ်နီတမံၤဘၣ်, မုၣ်ကီၤလံၢ်အီၤဒုးကတဲဝဲဒ်န့ၣ်. နၤအံၤဟီဒုး တၢ်မ့ၢ်တၢ်တီဒ်မတၤလီၤ, နဖှံလီၤမတၤလဲၣ် နက့ၤဒဲးဘးဒၣ်ဝဲန့ၣ်. အဃိန့ၣ် ပကဘၣ်ဃုထၢထီဘိလီၤ, လၢပတၢ်အိၣ်မူ အတဆီလဲသးနီတဘျီဘၣ်. ဒီး 2 ကရံၣ်သူး ခိၣ် 5 ဆၢဖိ 16 တုၤလၢ 21, 2 ကရံၣ်သူး ခိၣ် 5 ဆၢဖိ 16 တုၤလၢ 21, လၢတၢ်န့ၣ်အဃိ ယတစံၣ်ညီၣ်လၢၤပှၤတဂၤဂၤလၢပှၤဟီၣ်ခိၣ်ဖိအနီၣ်ထိၣ်ဘၣ်. တဘျီန့ၣ် ပမ့ၢ်စံၣ်ညီၣ်တ့ၢ်လံခရံာ်လၢပှၤဟီၣ်ခိၣ်ဖိအနီၣ်ထိၣ်သနာ်က့, ပတမၤလၢၤပဝဲဒ်န့ၣ်ဘၣ်. ဖဲပှၤတဂၤဂ့ၤတဂၤဂ့ၤ ဘၣ်တၢ်ပာ်ဖှိၣ်ဃုာ်အီၤဒီးခရံာ်န့ၣ်, အဝဲဒၣ်မ့ၢ်ပှၤအသီတဂၤလီၤ. ဖဲပှၤတဂၤဂ့ၤတဂၤဂ့ၤ ဘၣ်တၢ်ပာ်ဖှိၣ်ဃုာ်အီၤဒီးခရံာ်န့ၣ်, အဝဲဒၣ်မ့ၢ်ပှၤအသီ, ပှၤလၢအသီတဂၤ. တၢ်အလီၢ်လံၤလီၤမၢ်ကွံာ်ဝဲ, တၢ်အသီဟဲတုၤလံဝဲလံ. တၢ်ခဲလၢာ်အံၤ ဘၣ်တၢ်မၤအီၤလၢကစၢ်ယွၤ လၢခီဖျိခရံာ်န့ၣ် လဲလိာ်ကွံာ်ပှၤလၢဒုၣ်ဒါတဖၣ်ဆူအတံၤသကိးတဖၣ်. တဘျီဟါပမ့ၢ်ဒုၣ်ဒါလီၤတၢ် ပပူထီၣ်ကစၢ်ယွၤ, ပလဲၤဒ်လၢပကစၢ်ကျဲဒၣ်ဝဲ, ပတလဲၤလၢတၢ်မ့ၢ်တၢ်တီအပူၤဘၣ်, ပလဲၤလၢတၢ်လံၣ်တၢ်လီအပူၤ, ပဒိၣ်ထီၣ်ဘၣ်ဒ်လဲၣ်, ပှၤသိၣ်လိပှၤဒ်လဲၣ်, ပှၤအိၣ်မူပှဲၤပှၤဒ်လဲၣ်, ပလဲၤဒ်န့ၣ်. နကွၢ်ပှၤမ့ၢ်ဒိၣ်ထီၣ်ဘၣ်လၢတၢ်လီၢ်လၢ အဝဲဒၣ် ဟံးမါအါ ဟံးမသးအါဒီး ဟံးမါဟံးမသးအါ ဒိၣ်ဘၣ်လၢပှၤလၢအ့ၣ်လိာ်ဆိးက့သး အ့ၣ်လိာ်ဆိးက့သး, ပှၤဒိၣ်ဘၣ်တၢ်လီၢ်လၢပြၢလိာ်သး ပြၢလိာ်သး နဒၢးမ့ၢ်ဒိၣ်အံၤဒၢးဘၣ်ဒိၣ်, အိၣ်မူဖဲကတိၤလီၤ တအိၣ်မူလၢတၢ်မ့ၢ်တၢ်တီအပူၤဘၣ်, အိၣ်မူလၢတၢ်လံၣ်တၢ်လီအပူၤ, မ့ၢ်တဲလၢအဂၤတဖျၢၣ်အီၤဒုဒီး တၢ်လံၣ်တၢ်လီအီၤဒုဒီး ဟဲလၢအဂၤတအိၣ် ဟဲလၢမုၣ်ကီၤလံၢ်န့ၣ်, အိၣ်မူလၢမုၣ်ကီၤလံၢ်အကုၢ်န့ၣ်, ခီပညီတအိၣ်လၢကစၢ်ယွၤဘီမုၢ်တပၤဘၣ်, အိၣ်လၢတၢ်ခံးဘီမုၢ်တပၤ. ဒီးခဲကဲအံၤခီဖျိလၢမနုၤလဲၣ် တဲဝဲဒၣ် ဖဲဆၢဖိ 18 န့ၣ်, 18 တၢ်ခဲလၢာ်အံၤဘၣ်တၢ်မၤအီၤလၢကစၢ်ယွၤလၢခီဖျိခရံာ်န့ၣ် လဲလိာ်ကွံာ်ပှၤလၢ ဒုၣ်ဒါတဖၣ်ဆူအတံၤသကိး. ခီပညီပလီၤဂာ်လၢ ပအိၣ်လၢ ကစၢ်ယွၤဒုၣ်ဒါတပၤနာ်က့ ပဟဲက့ၤ ဟဲက့ၤဒၣ်လၢကစၢ်ယွၤခီၣ်ထံးဒ်သိးတံၤသကိး, ဒီးဟ့ၣ်ပှၤမူဒါလၢပကဒုးကဲထီၣ်က့ၤပှၤတဂၤတဖၣ်လၢအဝဲအတံၤသကိးစ့ၢ်ကီးန့ၣ်လီၤ. ပကဲထီၣ်ဘၣ်လံ ဟဲက့ၤအိၣ်ဘၣ်လၢကစၢ်ယွၤဘီမုၢ်ပူၤလံ, ပမူဒါအိၣ်လၢပကဘၣ်လဲၤဂုာ်အါန့ၢ်သးသမူ. ဆၢဖိ 19, ပတၢ်ကစီၣ်မ့ၢ်ဝဲ ပကစၢ်ယွၤဒုးကဲထီၣ်ပှၤဟီၣ်ခိၣ်ဖိခဲလၢာ်လၢအတံၤသကိးတဖၣ်ခီဖျိခရံာ်န့ၣ်လီၤ. ကစၢ်ယွၤတကွဲးနီၣ်ကွဲးဃါ အဝဲသ့ၣ်အတၢ်ဒဲးဘးအဂ့ၢ်အကျိၤတဖၣ်ဘၣ်. ဒီးအဝဲဒၣ်ဟ့ၣ်ပှၤတၢ်ကစီၣ်လၢအတဲဘၣ်ဃး အဝဲဒၣ်ဒုးကဲထီၣ်အဝဲသ့ၣ်လၢအတံၤသကိးတဖၣ်န့ၣ်လၢကျဲဒ်လဲၣ်အဂ့ၢ်လီၤ. လၢတၢ်န့ၣ်အဃိ ခဲကနံၣ်အံၤ ပကတိၤတၢ်လၢခရံာ်အဂီၢ် ဒ်ကစၢ်ယွၤအနီၢ်ကစၢ်ဒၣ်ဝဲ သကွံၢ်ကညးတၢ်ခီဖျိပှၤန့ၣ်လီၤ. ပဃ့ကညးပဝဲလၢခရံာ်အခၢၣ်စး, ပျဲကစၢ်ယွၤလဲလိာ်ကွံာ်သုလၢဒုၣ်ဒါတဖၣ်ဆူ အဝဲအတံၤသကိးတဖၣ်န့ၣ်တက့ၢ်. ခရံာ်အတၢ်ဒဲးဘးတအိၣ်ဘၣ်. ဘၣ်ဆၣ်ဒီးလၢပဂီၢ်ယွၤဒုးတူၢ်ဃုာ်အီၤလၢပတၢ်ဒဲးဘး, ဒ်သိးဒီးလၢပတၢ်ပာ်ဖှိၣ်ဃုာ်ပသးဒီးအီၤအပူၤန့ၣ်, ပကဒိးန့ၢ်ဃုာ်ကစၢ်ယွၤအတၢ်တီတၢ်လိၤအဂီၢ်န့ၣ်လီၤ. အဃိန့ၣ် ခဲခဲလၢဒုးကစၢ်ယ့ၣ်ၡူးခရံာ် ပမၤ စးလၢစီၤအၤဒၣ်လၢဒုးန့ၣ်န့ၣ် အဝဲဒၣ် မၤတၢ်ဒဲးဘး, ပူခီပညီတဒိကနၣ်ကစၢ်ယွၤဘၣ်, လဲၤတလဲၤလၢတၢ်မ့ၢ်တၢ်တီဘၣ်, တလဲၤဒ်ကစၢ်ယွၤကလုၢ်လၢမ့ၢ်တၢ်မ့ၢ်တၢ်တီ လၢကစၢ်ယွၤပာ်တီဘၣ်. ခီၣ်ထံးခီၣ်ဘိန့ၣ် ကစၢ်ယွၤမၢပှၤဟီၣ်ခိၣ်ဖိန့ၣ် ပၢဟီၣ်ခိၣ်လီၤ. ပၢဟီၣ်ခိၣ်, မုၣ်ကီၤလံၢ်မးတပၢဘၣ်ဝဲဘၣ်, မုၣ်ကီၤလံၢ်န့ၣ် အဲၣ်ဒိးပၢတၢ်တၢ်, မးတပၢဘၣ်တၢ်ဘၣ်, လီၤတဲာ်ဘၣ်. ဘျီဒုန့ၣ် ဝဲန့ၣ်ကစၢ်ယွၤ တ့လီၤဝဲ နီၢ်ဆိလၢအက့ၢ်အဂီၤ အဃိန့ၣ် မုၣ်ကီၤလံၢ်ကွၢ်တန့ၢ်နီတစဲးဘၣ်. လၢတကးန့ၣ် ကစၢ်ယွၤမၢပပၢနီၢ်ဆိဒီးတၢ်ဒံး, နစီၤဒၣ်ဒုး ဃုထၢလၢလဲၤကနၣ်မုၣ်ကီၤလံၢ်အကလုၢ် ခီပညီ မၢလၢမုၣ်ကီၤလံၢ်ကဲယၤသရၣ် ကဲယၤကစၢ်, နကစၢ်ဖဲလဲၣ်ဂၤလဲၣ်ဒီး နကနၣ်အကလုၢ်န့ၣ်, ဘိးနဘၣ်ဃုထၢန့ၣ် ကစၢ်ယွၤတဲလၢနမ့ၢ်အီၣ်န့ၣ်နကသံ, မုၣ်ကီၤလံၢ်တဲနမ့ၢ်အီၣ်န့ၣ်နတသံဘၣ်, လၢ နကနၣ်ဖဲလဲၣ်ဂၤလဲၣ် ပှၤန့ၣ်ကဲနကစၢ်န့ၣ် အဃိန့ၣ် ဃုထၢလၢကဲမုၣ်ကီၤလံၢ်အပျဲၢ်, ဒီး ခီပညီ တအိၣ်လၢကစၢ်ယွၤဘီမုၢ်ပူၤတပၤလၢၤဘၣ်. တၢ်ကဲမုၣ်ကီၤလံၢ်ပျဲၢ်လၢ နပူထီၣ်သကိးကစၢ်ယွၤန့ၣ်, နကနၣ်လၢမုၣ်ကီၤလံၢ်အကလုၢ်လၢဒုး, အဃိန့ၣ် ဟီၣ်ခိၣ်ချၢန့ၣ် ဘၣ်တၢ်လံၣ်လီအါမး မုၣ်ကီၤလံၢ်သူကျဲဘိဘိနီၤ, ဟ့ၣ်နၤဒိ လၢပျၢၤနမ့ၢ်ကွၢ်တၢ်ဂီၤမူနီၤ, န့ၣ် ပှၤမ့ၢ်မၤဝဲဒၣ်ခိစနါ ပှၤကျးလီၤတၢ်ဂီၤမတၤ ပိာ်ခွါမ့ၢ်ဖၢမီၤ တဖၢတဖၢ မ့ၢ်ဘၣ်ဒီးကူဖျီၣ်ခံစ့စ့ဖိလၢ မၢပိာ်မုၣ်ခံဂၤသၢဂၤ ဟဲဖီဟုဖီလဲၤဖူသူအီၤနီၤ, နကွၢ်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 လၢမုၣ်ကီၤလံၢ်န့ၣ် စွဲအတ့ပာ်န့ၢ်အတၢ်ဂီၤယဲန့ၣ်လၢ ပှၤဟီၣ်ခိၣ်ဖိန့ၣ်လၢဒုး ပှၤဟီၣ်ခိၣ်ဖိဆိကမိၣ်ဝဲလၢအီၤ တၢ်လၢပိာ်ခွါလၢအဒိၣ်တၢ်ဂ့ၤန့ၣ် ကဘၣ်မၤတၢ်ယဲ ကဘၣ်ကူဖျီၣ်ခံတခါအံၤလီၤ. ကဘၣ်တိၤမဲာ်တူၢ်ယဲ ကဘၣ်ဝံထၢၣ်တကလုာ်န့ၣ်လီၤ. အဝဲဒၣ် ကဘၣ်ဖၢဒီးမီၤတထံၣ်တထံၣ်, ပိာ်ခွါလၢဒိၣ်တၢ်ဂ့ၤန့ၣ်န့ၣ် ပှၤနၢ်ပၢၢ်ယဲန့ၣ်, နဒုးတၢ်မ့ၢ်တၢ်တီတမ့ၢ်န့ၣ်ဘၣ်, တၢ်မ့ၢ်တၢ်တီဒုးန့ၣ်န့ၣ် လၢကိးပူၤအီၤ ကစၢ်ယွၤဒုးတကွၢ်လၢဖံးခိၣ် လၢတၢ်ချၢဘၣ်, ကွၢ်လၢသးအီၤဒုးမၤသးဒ်လဲၣ်. ပှၤဟီၣ်ခိၣ်ဖိဘၣ်တၢ်လံၣ်တၢ်လီန့ၢ်အီၤ, ဒီး တအိၣ်မူလၢတၢ်မ့ၢ်တၢ်တီဘၣ်, အိၣ်မူလၢတၢ်လံၣ်တၢ်လီအပူၤ, တၢ်လံၣ်တၢ်လီဒီးဟဲလၢမုၣ်ကီၤလံၢ်, အဃိန့ၣ် မီၤလီၤဃိဒီးလဲၤပိာ်မုၣ်ကီၤလံၢ်ခံနၤအံၤတသ့ၣ်ညါလီၤသးဘၣ်. ဘၣ်ဆၣ်ဒီး တဘျီခါ ပအိၣ်လၢတၢ်ခံးအဘီမုၢ်, ဘီမုၢ်အိၣ်ခံဘီမုၢ်လီၤ, ကစၢ်ယွၤဘီမုၢ် ဒီးမုၣ်ကီၤလံၢ်အဘီမုၢ်, ဘၣ်ဆၣ်ခဲခဲအံၤန့ၣ် ပမ့ၢ်ပှၤပူထီၣ်တၢ်နာ်က့န့ၣ်န့ၣ် ပမ့ၢ်ပှၤပူထီၣ်တၢ်ကိးဂၤဒဲး ပအိၣ်လၢတၢ်ခံးအဘီမုၢ်တပၤလံ. သ့ၣ်ညါလီၤသးဂ့ၤ တသ့ၣ်ညါလီၤသးမ့ၢ်ဂ့ၤ ပအိၣ်မူလၢတၢ်လံၣ်တၢ်လီအပူၤ လၢတၢ်လီအီၣ်န့ၢ်ပှၤအပူၤ လၢတၢ်ခံးဘီမုၢ်အပူၤလံ. အဃိန့ၣ် မုၢ်တနံၤတၢ်ခံးဘီမုၢ်န့ၣ် ကဘၣ်က့ၤနုာ်လၢနိၣ်မ့ၣ်အူပူၤခဲလၢာ်လီၤ, လၢလရာ်ပူၤခဲလၢာ်. နဟီဒုး လီၤဆီဆီဒၣ်နးနးယၤယၤ, ကစၢ်ယ့ၣ်ၡူးခရံာ်ဟဲတူၢ်က့ၤတၢ်ကမၣ်လၢပလီၢ်, ဟဲပှ့ၤက့ၤပှၤ, ဟဲပှ့ၤက့ၤပှၤလၢမတၤလီၤ, လၢအသွံၣ်စီဆှံ, တၢ်လုၢ်ပှ့ၤလၢအဒိၣ်ကတၢၢ် ကစၢ်ယ့ၣ်ၡူးအသွံၣ်စီဆှံန့ၣ် အလုၢ်ပှ့ၤဒိၣ်ကတၢၢ်လၢမူခိၣ်ဟီၣ်ခိၣ်ခဲလၢာ်ခဲဆ့, တၢ်လၢလုၢ်ပှ့ၤဒိၣ်န့ၣ်တအိၣ်လၢၤဘၣ်, ကစၢ်ယ့ၣ်ၡူးခရံာ်ဟဲပှ့ၤပှၤ, အိၣ်လီၤလၢပဘၣ်အၢၣ်လီၤလၢ မ့ၢ်ကစၢ်ယ့ၣ်ၡူးခရံာ်, ယအၢၣ်လီၤ ဒီးယတူၢ်လိာ်, ယမ့ၢ်ပှၤတၢ်ဒဲးဘးဖိလီၤ. တဘျီခါယအိၣ်မူလၢတၢ်လံၣ်တၢ်လီကဲခဲလီၤ. ဒီးယပီၢ်နခံ, ဒီးယဃုသ့ၣ်ညါအါထီၣ်က့ၤတၢ်မ့ၢ်တၢ်တီလၢမ့ၢ်ဒၣ်နကလုၢ်, နကလုၢ်ဟီဒုးအိၣ်ပာ်ထီၣ်ကလဲၣ်, ယဃုသ့ၣ်ညါအါထီၣ်ဒီး မၤစၢၤယၤလၢယကအိၣ်မူ အဝဲဒၣ်လၢ လူၤပိာ်ထွဲဝဲဒၣ်နကလုၢ်တၢ်မ့ၢ်တၢ်တီ, ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်က့ၤထီၣ် ဒီးဆှၢလီၤန့ၢ်ပှၤယွၤသးစီဆှံကစၢ်လၢကမၤစၢၤပှၤစ့ၢ်ကီး, ယွၤသးစီဆှံဆိကမိၣ်လၢကမၤစၢၤပှၤ, လၢပကအဲၣ်ကလုၢ်ကထါဒီးကမၤ လီၤကဆါအံၤပသး လၢပကဒိကနၣ်ကစၢ်ယွၤညီညီ, လီၤလၢပစိၤခဲအံၤန့ၣ် ကစၢ်ယွၤကကွဲးလီၤဝဲဒၣ် တၢ်သိၣ်တၢ်သီလၢပသးပူၤ, အတလီၤသိးလၢညါဘၣ်မၤမ့ၢ်န့ၢ်ဆူၣ်မၤန့ၢ်ဆူၣ်မၤန့ၢ်ဆူၣ်ယါန့ၣ်လၢၤဘၣ်, အိၣ်အိၣ်လၢတအဲၣ်ဒိးတဲပှၤဂ့ၢ်လၢၤ, အိၣ်အိၣ်လၢတအဲၣ်ဒိးလဲၤအီၣ်ဟုၣ်တၢ်လၢၤဘၣ်, အိၣ်လၢတအဲၣ်ဒိးမၤ အဲၣ်ဒိး တအဲၣ်ဒိးမၤအၢမၤသီအံၤလၢၤဘၣ်, တအဲၣ်ဒိးကးလံၣ်အီၣ်တၢ်မၤခိၣ်လၢၤဘၣ်, တၢ်ဆီတလဲဘၣ်မနုၤဃိဆီတလဲ, ခီဖျိနပျဲဒၣ်တၢ်မ့ၢ်တၢ်တီလၢမ့ၢ်ဒၣ်ကစၢ်ယွၤကလုၢ်ကထါ, ကစၢ်ယ့ၣ်ၡူးခရံာ်ပာ်ထီၣ် the word အကလုၢ်အိၣ်မတၤလဲၣ်, ဒီးနဖၢနုာ်အီၤ ဖၢနုာ်အီၤ ဖၢနုာ်အီၤ, တၢ်လၢ တၢ်လံၣ်တၢ်လီလၢအိၣ်လၢပာ်လၢပပူၤလၢကဟးထီၣ်ဝံၤအဂီၢ်, တၢ်တမ့ၢ်တတီလၢပပူၤကဟးထီၣ်အဂီၢ်န့ၣ် တၢ်အသီကဘၣ်ဟဲနုာ်လီၤ, တၢ်အသီဟဲနုာ်လီၤ ဟဲနုာ်လီၤ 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 အါထီၣ်အါထီၣ်လၢ တၢ်ခံးတၢ်လံၣ်တၢ်လီတၢ်တမ့ၢ်တီလၢပပူၤအိၣ်ပာ်ပပူၤဒီး ဟးထီၣ်ဝံၤ ဟးထီၣ်ဝံၤ စှၤလီၤ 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 ကဘၣ်နုာ်လီၤ နုာ်လီၤ နုာ်လီၤ နုာ်လီၤ, လၢယွၤသးစီဆှံစိကမီၤကမၤတၢ်လၢပပူၤ အဃိန့ၣ် ပကဲခဲလၢာ်ဒ်န့ၣ် ကစၢ်ယ့ၣ်ၡူးခရံာ်ပှ့ၤက့ၤပှၤ, ဘျီဒ်န့ၣ် ပမ့ၢ်ဝဲဒၣ် တၢ်လၢအသီ, new creation တၢ်လၢအသီတဘျီဒီး, အန့ၣ်န့ၣ် လီၤဂာ်ဒ်သိးဒီးလၢ စီၤအၤဒၣ်တဘျီခါ, ဒီးခဲခဲအံၤန့ၣ် ကစၢ်ယ့ၣ်ၡူးခရံာ်ပှ့ၤနၤလံ, ဒီးတၢ်ခဲလၢာ်န့ၣ်န့ၣ် မ့ၢ်နတၢ်လံ လၢကစၢ်ယ့ၣ်ၡူးခရံာ်ဘျုးအိၣ်ဖှိၣ်န့ၣ် တၢ်ခဲလၢာ်န့ၣ်န့ၣ် မ့ၢ်ဒီးပတၢ်တဘျီဒီးလံ, ဒ်သိးဟ့ၣ်ဒ့တၤသၣ်ကျိာ်အကၠိန့ၣ်, ဒီး ဘၣ်ဆၣ်ဒီးတၢ်တမံၤလီၤလၢကစၢ်ယ့ၣ်ၡူးခရံာ်ပာ်ထီၣ်န့ၣ် မ့ၢ်ဒၣ်အကလုၢ် တပှၤတနီၤသံကွၢ် okay ဒီးမ့ၢ်ယတၢ်လံဖလီၢ်တအိၣ်နီတမံၤမ့ၢ်န့ၣ် မတၤလီၤမတၤလီၤ okay လၢတချုးနကသံကွၢ်ဒ်န့ၣ်န့ၣ် လဲၤဃုဆိလၢကစၢ်ယ့ၣ်ၡူးခရံာ်အကလုၢ်, ကစၢ်ယ့ၣ်ၡူးခရံာ်ပာ်ထီၣ်အကလုၢ်အိၣ်မတၤလဲၣ် လဲၤဆိလၢ တၢ်ဝဲန့ၣ်န့ၣ် ကဲထီၣ်တၢ်နီၢ်ကီၢ်လၢနပူၤလၢဒ်န့ၣ်န့ၣ် နကထံၣ်ဝဲဒၣ် တၢ်လၢတၢ်ပှဲၤခဲလၢာ် လၢကစၢ်ယ့ၣ်ၡူးခရံာ်မၤတ့ၢ်န့ၢ်နၤ, လဲၤ လူၤဆိလၢကစၢ်ယ့ၣ်ၡူးခရံာ်အကလုၢ်လၢအပာ်ထီၣ်မ့ၢ်မတၤလဲၣ်, ဒီးအိၣ်မူလၢတၢ်မ့ၢ်တၢ်တီအိၣ်မူလၢ အဝဲဒၣ်ဃုထၢလၢ ကစၢ်ယွၤအကလုၢ်လၢမ့ၢ်တၢ်မ့ၢ်တၢ်တီ တဘၣ်ဃုထၢလၢမုၣ်ကီၤလံၢ်အကလုၢ်လၢမ့ၢ်တၢ်လံၣ်တၢ်လီဘၣ်. မုၣ်ကီၤလံၢ်အကလုၢ်အမတၤလီၤ, အိၣ်မူလၢတၢ်ဒဲးဘးန့ၣ်လီၤ တဘၣ်နီတမံၤဘၣ်. လိၣ်ဘၣ်ကစၢ်အဲၣ်ဒံးနၤတၢ်တၢ်လီၤ, မၤသးဝဲမၤ tricky ဝဲ မၤက့ၢ်မၤကူဝဲတကဲးတမှဲၤ, ဘၣ်ဆၣ်ဃုသ့ၣ်ညါလၢတၢ်မ့ၢ်တၢ်တီမ့ၢ်မတၤလဲၣ်, ကစၢ်ယ့ၣ်ၡူးခရံာ်ပာ်ထီၣ်အကလုၢ်အိၣ်မတၤလဲၣ်. ဖဲလံာ်ယိၤဟၣ်ခိၣ် 14 ဆၢဖိ 23 တုၤလၢ 24, ယိၤဟၣ်ခိၣ် 14 ဆၢဖိ 23 တုၤလၢ 24, ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ပှၤတဂၤလၢ်လၢ်လၢအအဲၣ်ယၤန့ၣ် ကတိၢ်န့ၢ်ဒီးမၤထွဲယကလုၢ်ကထါလီၤ. ယပၢ်ကအဲၣ်အီၤ, ဒီးယပၢ်ဒီးယၤကဟဲဆူအအိၣ်ဒီးအိၣ်ဆိးဒီးအီၤန့ၣ်လီၤ. သုထံၣ်ဧါ. လၢစီၤအၤဒၣ်ကၠိၤခါန့ၣ် ကစၢ်ယွၤတဲစီၤအၤဒၣ်န့ၣ် ပၢ လၢပၢလၢကစၢ်တမၤဆူၣ်ကစၢ်ယွၤက့ၤလီၤ. တၢ်တမံၤလၢကစၢ်ယွၤပာ်ထီၣ်န့ၣ်မ့ၢ်ဒၣ်ကလုၢ် လၢစီၤအၤဒၣ်န့ၣ်ဘၣ်ဃုထၢလီၤ. ဒ်သိးလၢစီၤအၤဒၣ်ကစဲးအိၣ်ဘၣ်ဖဲဖဲန့ၣ်, တၢ်လၢတၢ်ပှဲၤထီဘိန့ၣ် တၢ်တမံၤလၢစီၤအၤဒၣ်ကဘၣ်ဟံးဃာ်ဝဲကျဲမုၢ်ဆူၣ်န့ၣ်န့ၣ် စူၢ်ဃာ်ဝဲဒၣ် ကစၢ်ယွၤကလုၢ် လၢပၢ်ကစၢ်ယွၤပာ်ထီၣ်ဝဲန့ၣ် လီၤတုၤလၢပစိၤခဲအံၤ ကစၢ်ယ့ၣ်ၡူးခရံာ်ဟဲပှ့ၤပှၤဝံၤလံ. လၢကစၢ်ယ့ၣ်ၡူးခရံာ်တဲဒီးယလဲၣ်, နမ့ၢ်အဲၣ်ယၤန့ၣ်, ပှၤတဂၤလၢ်လၢ်လၢအဲၣ်ယၤန့ၣ် ကတိၢ်န့ၢ်ဒီးမၤထွဲယကလုၢ်ကထါ, ဝံၤလီၤန့ၣ်မတၤလီၤ, ယပၢ် ဒီးယၤကဟဲဆူအအိၣ် ဒီးအိၣ်ဆိးဒီးအီၤ, ဒ်သိးလၢဟါလီၤခီ လၢသီဒါကၠိပၢ်ကစၢ်ယွၤဟဲလီၤ, သူတၢ်ဆၢကတီၢ် fellowship အနီၢ်ကီၢ်န့ၣ် ပှၤကညီန့ၣ် ကစၢ်ယွၤတ့လီၤလၢကဘၣ် fellowship ကဘၣ်အိၣ်ဒီးတၢ်ရ့လိာ်သးဒီးကစၢ်ယွၤလီၤ. မုၢ်တနံၤန့ၣ် ပကဘၣ်က့ၤ fellowship က့ၤမဲာ်သကိးမဲာ်ဒီးကစၢ်ယွၤ, ဒီး အဃိန့ၣ် ရ့ဒိၣ်လၢပကဘၣ်အိၣ်မူလၢတၢ်ဆီၣ်လီၤသး, ဒီးမ့ၢ် ယတမ့ၢ်ဝဲလၢအပှဲၤဘၣ် ယအၢၣ်လီၤတူၢ်လိာ်လၢ ကစၢ်ယ့ၣ်ၡူးခရံာ်ဟဲပှဲၤက့ၤယၤ, ယလိၣ်ဘၣ်ကစၢ်ယ့ၣ်ၡူးခရံာ်လၢယတၢ်အိၣ်မူပူၤ, ဒီးမုၣ်ကီၤလံၢ်န့ၣ် အဝဲဃုကျဲလၢထီၣ်တဖၣ်လၢဟဲက့ၤလီၤ, အဝဲပကဘၣ်ဆီၣ်လီၤပသး, ဒီးမုၢ်တနံၤန့ၣ် ပက့ၤ fellowship ဘၣ်လၢမဲာ်သကိးမဲာ်, ဒီးခဲခဲအံၤန့ၣ် ပ fellowship ပရ့လိာ်သးဒီးကစၢ်ယွၤသ့ဒံးလီၤ. ခီဖျိတၢ်ထုကဖၣ်, ဒီးခီဖျိတၢ်ဖးအကလုၢ်ကထါ, တၢ်ကတိၤအိၣ်ပာ်ကလဲၣ်, တၢ်လၢတၢ်ရ့လိာ်သးန့ၣ်န့ၣ် ပှၤခံဂၤဘၣ်ကတိၤတၢ်, နဘၣ်ကတိၤယ့ၣ် နဘၣ်နၢ်ဟူအတဲတၢ်ယ့ၣ်, နနၢ်ဟူသ့လၢကနၣ်ယွၤသးစီဆှံ ကတိၤတၢ်လၢနပူၤ ကနၣ်လိာ်သး, ဒီးဖးဝဲဒၣ်ကစၢ်ယွၤကလုၢ်ကထါ ကစၢ်ယွၤကတိၤဘၣ်တၢ်အိၣ်မတၤလဲၣ်, တၢ်အိၣ်လၢနပူၤအိၣ်မတၤလဲၣ် တဲပၠးအီၤ, ရ့လိာ်သးဝဲခံပၤ. ကစၢ်ယွၤန့ၣ်တ့လီၤပှၤဟီၣ်ခိၣ်ဖိလၢ fellowship ကဘၣ်ရ့လိာ်သး, ဘၣ်မနုၤအဃိလဲၣ်, နအိၣ်တဂၤတန့ၢ်ဘၣ်, ဟီၣ်ခိၣ်ဖိန့ၣ်အိၣ်တဂၤတမုာ်ဘၣ်. အမ့ၢ်လဲၤထံၣ်နီၤ လဲၤလၢပီၣ်လဲၣ်, မုၢ်ဟဲထီၣ်ဖျါဂ့ၤရၣ်, နကွၢ်ဝဲထိၣ်ခံဘ့ၣ်န့ၣ်န့ၣ်, နကွၢ်ဝဲပဒဲဒုန့ၣ်, နကွၢ်ဝဲသးမံယီၤယဲၢ်ဒုန့ၣ်, အဝဲကွၢ်ဝံၤလၢအအိၣ်ဃိဒိတကဲဘၣ် ဘၣ်ဟဲက့ၤတဲပၠးပှၤတဂၤ နကွၢ်ယလဲၤဟးမဟါန့ၣ် ယနဲၣ်ပၠးနၤတၢ်ဂီၤအံၤ အံၤ အံၤ. အဃိန့ၣ်န့ၣ် ဘၣ်မနုၤအဃိကစၢ်ယွၤတ့လီၤနီၣ်အံၤအုန့ၣ် အဲၣ်ဒိးမၢဝဲဒၣ်လီၤလၢ man ပှၤဟီၣ်ခိၣ်ဖိန့ၣ် ပှၤကညီန့ၣ် ပှၤပိာ်ခွါဝဲန့ၣ် ဖဲစီၤအၤဒၣ်ဝဲန့ၣ် ကပလၢၢ်ဘၣ် ကနၢ်ပၢၢ်ဝဲဒၣ်ဘၣ်ဃးဒီး fellowship တၢ်ရ့လိာ်သး, ကနၢ်ပၢၢ်ဝဲ ကမၤလိအါထီၣ်ဘၣ်ဃးဒီးတၢ် fellowship. အဃိန့ၣ်န့ၣ် ပကဘၣ်အိၣ်ဒီးတၢ်ရ့လိာ်သး, ကစၢ်ယွၤတ့လီၤပှၤလၢပကရ့လိာ်သးဒီး, ဒီးခဲအံၤန့ၣ် ကစၢ်ယ့ၣ်ၡူးခရံာ်ဟဲပှဲၤပှၤလံ ဒီးကစၢ်ယ့ၣ်ၡူးခရံာ် ပာ်တီၢ်အကလုၢ်လၢမ့ၢ်ဝဲဒၣ်တၢ်မ့ၢ်တၢ်တီ မုၣ်ကီၤလံၢ်အီၤဒီး ကဟဲကဒီးဒ်သိးလၢညါလီၤ လၢဟ့ၣ်ဒ့ၣ်တၤသၣ်ကလီၤန့ၣ်လီၤ အဝဲကဟဲတဲနၤတၢ်လံၣ်တၢ်လီ. အိၣ်ခံထံၣ် နကဘၣ်ဃုထၢ, တၢ်မ့ၢ်တၢ်တီနမ့ၢ်အီန့ၣ် နကသံ, မုၣ်ကီၤလံၢ်အီၤဒီး နမ့ၢ်အီနတသံဘၣ်. You'll be okay, it's okay. တဘၣ်နီတမံၤဘၣ်, နတဒိကနၣ်ကစၢ်ယွၤကလုၢ်န့ၣ် တဘၣ်နီတမံၤဘၣ်. တၢ်ခဲလၢာ်န့ၣ်ဂ့ၤလီၤ. နကစၢ်ယ့ၣ်ၡူးခရံာ်တဲဝဲလၢ နမ့ၢ်အဲၣ်ယၤန့ၣ်, ပှၤတဂၤလၢ်လၢ်လၢမ့ၢ်အဲၣ်ယၤန့ၣ် ကတိၢ်န့ၢ်ဒီးမၤထွဲယကလုၢ်ကထါ, ယပၢ်ဒီးယၤကဟဲဆူအအိၣ်ဒီးအိၣ်ဆိးဒီးအီၤန့ၣ်လီၤ. လံာ်ယိၤဟၣ်ခိၣ် 14 ဆၢဖိ 24 စဲးဖးဒီး ပှၤတဂၤလၢ်လၢ်လၢအအဲၣ်ယၤန့ၣ် တတိၢ်န့ၢ်ဒီးမၤထွဲယကလုၢ်ကထါဘၣ်. ပှၤတဂၤလၢ်လၢ်လၢအတအဲၣ်ယၤန့ၣ်အီၤ, ပှၤတဂၤလၢ်လၢ်လၢအတအဲၣ်ယၤန့ၣ် တတိၢ်န့ၢ်ဒီးမၤထွဲယကလုၢ်ကထါဘၣ်. ဒီးတၢ်ကတိၤတဖၣ်လၢသုနၢ်ဟူလၢယၤန့ၣ် တမ့ၢ်ယတၢ်ဒၣ်ယဲဘၣ်, မ့မ့ၢ်ဟဲလၢပၢ်လၢအမၢလီၤယၤတဂၤအအိၣ်န့ၣ်လီၤ. အၤမ့ၣ်. ကစၢ်ယွၤဘျုးဖှိၣ်, တဟါညါအံၤ တၢ်မၤလိကတၢၢ်လံ, ဒီးဃ့လၢယွၤသးစီဆှံကမၤတၢ်လၢပပူၤ, လၢကကဲထီၣ်ဝဲဒၣ်တၢ်မ့ၢ်တၢ်တီလၢပပူၤနီၢ်ကီၢ်ကီၢ် တဟါညါအံၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.